စံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ် လၢဆိၣ်ဂ့ၤပှၤ ဒီးဟ့ၣ်ကဒီးပှၤမုၢ်ဂီၤဃံလၤ လၢတဂီၤညါအံၤ တကးဒံးဘၣ်အမဲာ်ညါ ဟ့ၣ်ပှၤတၢ်ဆၢကတီၢ်ခွဲးယာ် ဒ်သိးပကရ့လိာ်ဘၣ်ပသးဒီးအီၤအဃိ ပစံးဘျုးဘၣ်စ့ၢ်ကီးအီၤန့ၣ်လီၤ. တၢ်အဆိကတၢၢ် ပကဆၢဂ့ၤသကိးကစၢ်ယ့ၣ်ၡူးခရံာ်လၢနံၤလၢအဂ့ၤ မ့ၢ်ဝံၤဒီးပကဆၢဂ့ၤလိာ်သကိးပသးဒ်ပတၢ်ဆၢကတီၢ်အသိးန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ဒ်န့ၣ်အသိးလီၤ. ပကဆၢဂ့ၤလိာ်သကိးပသး လၢပှၤလၢအိၣ်ဖဲအံၤသ့ၣ်တဖၣ်အဂီၢ်, ဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဝဲဒီပုၢ်ဝဲၢ်တနီၤလၢအိၣ်လၢထံဂုၤကီၢ်ဂၤ လၢတၢ်ဆၢကတီၢ်တဒ်သိးလိာ်သးသ့ၣ်တဖၣ်အဂီၢ် ပကဆၢဂ့ၤစ့ၢ်ကီး လၢဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးစ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ် လၢဆိၣ်ဂ့ၤပှၤ ဟ့ၣ်ပှၤမုၢ်တဂီၤညါအံၤ, တကးဒံးဘၣ်အမဲာ်ညါ ယနာ်သပှၢ်တၢၢ်လၢယွၤပှၤဂီၢ်မုၢ် လၢဟဲဒီးရ့လိာ်သးဒီးကစၢ်သးဘိယွၤလၢမုၢ်တဂီၤညါအံၤ လၢကိးဂၤဒဲး, တနံၤညါအံၤအတၢ်လဲၤခီဖျိအတၢ်အိၣ်မူ သုကဘၣ်ဆိၣ်ဂ့ၤဆိၣ်ဝါ, ဒ်န့ၣ်အသိး သုကဒိးန့ၢ်ဘၣ်သးတၢ်မုာ်တၢ်ခုၣ် သးတၢ်ဃူတၢ်ဖိး, ဒီးသုကမၤနၢၤဘၣ်က့ၤတၢ်ကီတၢ်ခဲ လၢကစၢ်ယွၤအဂံၢ်ဘါ မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ဒီးယကဖးဒိကနၣ်လံာ်စီဆှံတဆၢ မ့ၢ်ဝံၤဒီးပကအိးထီၣ်က့ၤတၢ်ဘါစ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ ယူၢ် 42 ဆၢဖိ 1 ဒီး 2, ဒ်တၢ်ဟိဆၢန့ၢ်ထံအသိးန့ၣ် ယသးဆၢန့ၢ်နၤဒ်န့ၣ်အသိး, ကစၢ်ဧၢ, တၢ်သူယသးလၢယွၤ, ကစၢ်လၢအမူဝဲတဂၤလီၤ. ဃ့ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိ, ဒီးတနၤညါပမံဘၣ်မုာ်မုာ်ခုၣ်ခုၣ်, ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒိးန့ၢ်ဘၣ်က့ၤ တၢ်ဆိၣ်ဂ့ၤအသီ, ဒီးတကးဒံးဘၣ်အမဲာ်ညါအဒိၣ်ကတၢၢ် ပဒိးန့ၢ်ဘၣ်စ့ၢ်ကီးတၢ်မူအသါ လၢပကအိၣ်မူဒီးလဲၤခီဖျိဘၣ်ဒံး, ပကရ့လိာ်ဘၣ်ပသးဒီးနၤဒံးအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်တဂီၤညါအံၤ ဝံသးစူၤအိၣ်ဒီးပှၤ လဲၤတၢ်ဒီးပှၤ ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ ဆိၣ်ဂ့ၤသးကညီၤက့ၤစ့ၢ်ကီး ကစၢ်ဖိမုၣ်လၢကဟ့ၣ်ခီဟ့ၣ်နီၤလီၤပှၤလၢကစၢ်ယွၤကလုၢ်ကထါ ကတိၤတၢ်ဒီးအီၤ, ဒီးတၢ်စံးတၢ်ကတိၤခဲလၢာ် ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ်, ကအိၣ်ဒီးအထူးအစီလုၢ်အပှ့ၤ, ဒီးကဲထီၣ်စ့ၢ်ကီးသးဂံၢ်ဘါနီၢ်နီၢ်ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤသးကညီၤက့ၤစ့ၢ်ကီး တၢ်ထုကဖၣ် လၢကဘၣ်တၢ်ဆှၢထီၣ်လၢမုၢ်တဂီၤညါအံၤ, ကမ့ၢ်ဒၣ်ဝဲတၢ်လုၢ်မူစီဆှံလၢအဘၣ်နသး, ဒီးကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီး စဲးဖီကဟၣ်တၢ်ပီးတၢ်လီ, ဒီးပဖံလၢကဒ့ဒံးပှၤတၢ်မ့ၢ်ဂ့ၤ, တကးဒံးဘၣ်ပပုၢ်ဒ့မုၣ်သရၣ်မုၣ်လၢကဖီၣ်စဲးဖီကဟၣ်မ့ၢ်ဂ့ၤ, လၢဖီၣ် camera မ့ၢ်ဂ့ၤ, ဒ်န့ၣ်အသိး ဆိၣ်ဂ့ၤသးကညီၤက့ၤတၢ်ပီးတၢ်လီလၢပကသူစွဲအီၤလၢမုၢ်တဂီၤညါအံၤ ကိးခါဒဲးစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ, ဒ်န့ၣ်အသိးလီၤ. ဆိၣ်ဂ့ၤသးကညီၤက့ၤယွၤပှၤဂီၢ်မုၢ်ကိးဂၤဒဲး လၢမုၢ်တဂီၤညါအံၤ ဟဲဒီးရ့လိာ်သးဒီးကစၢ်သးဘိယွၤသ့ၣ်တဖၣ်, ဟ့ၣ်က့ၤအီၤသးဂံၢ်ဘါနီၢ်ခိဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးဆိၣ်ဂ့ၤသးကညီၤက့ၤ ပတၢ်ဘူၣ်တၢ်ဘါတဘျီညါအံၤ, စးခီၣ်ထံးခၢၣ်သးကလဲၤသးဘၣ်လီၢ်ဘၣ်စး, ပၢဒီးပၢၤပှၤဒ်တၢ်ဘၣ်နသးလၢခရံာ်မံၤဃိ ပဃ့နၤလီၤပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤန့ၣ် ထါသးဝံၣ်ကမ့ၢ်ဝဲဒၣ် အသီ 490, ထါသးဝံၣ်ကမ့ၢ်ဝဲဒၣ်အသီ 490, ယွၤတၢ်သိၣ်မၤဂ့ၤပှၤ. ယဲၢ်မုၢ်မၤလီၤ, ဖဲလၢကစၢ်တၢ်အဲၣ်တၢ်ကွံကမၤဂ့ၤယၤတခီ, တချုးယဖှီၣ်ဒံးဘၣ်, ယဟးဖှီၣ်ယွၤအကျဲ, ခဲအံၤယထံၣ်ယတၢ်ဒဲးဘး, ဒီးဂုာ်ယက့ၤယဝဲ, က စၢ်ကလုၢ်ကထါ, ယလုၢ်သ့ၣ်ခါပတၢ်, ခဲအံၤယဂုာ်ကိးန့ၢ်ဒံးဒီး ဒီးလုၢ်ကစၢ်သး, ယပာ်ယသးထီထီ, ယဆီၣ်လီၤအီၤဂ့ၤန့ၣ်, ခဲအံၤသုစူၢ်သးစူၤအိၣ်ဒီးမၤနၢၤမၤဃၣ်အီၤသ့ၣ်. ယမၤတၢ်ဖှီၣ်တၢ်နး, အဲၣ်လၢကစၢ်အဘျုး, ကမၤဂ့ၤထီၣ်ယသူၣ်ယသး မၤအါထီၣ်တၢ်အမုာ်. ပစံးဘျုးဘၣ်က့ၤပသရၣ် လၢအဝဲဆှၢပှၤလၢတၢ်သးဝံၣ်မ့ၢ်ဂ့ၤ, ပဖံဖံလၢဒ့တၢ်လၢပဂီၢ်မ့ၢ်ဂ့ၤန့ၣ်လီၤ. ဒီးခဲအံၤကဖးဒိကနၣ်လံာ်စီဆှံတဆၢ ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါဃုထၢဃာ်ဝဲအသိးန့ၣ်လီၤ. ဖျါဖဲယိၤဟၣ်အဆၢဒိၣ် 3, ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူထူယိာ်လီၤ. ဒီးခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်လီရၤထူစုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါလၢပှဲၤပှဲၤစ့ၢ်ကီးန့ၣ်လီၤ. အဆိသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ ယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆိၣ်ဂ့ၤဒ်သိးအံၤန့ၣ်လီၤ. ဒီးစံးဘျုးစ့ၢ်ကီးသရၣ်ဒိၣ်လၢဟ့ၣ်ယၤတၢ်ဆၢကတီၢ် တၢ်ခွဲးတၢ်ယာ်ဒ်သိးအံၤန့ၣ်လီၤ. တဂီၤအံၤ ဒ်မ့ၢ်ကပှၤပၢၤလီၢ်ဆ့ၣ်နီၤဖးဖျါလံာ်စီဆှံလီၤ. မုၢ်ကၠိဖိအစၢ်နီၤ သ့ၣ်ညါဝဲအခဲလၢာ်လီၤ. ဒီးမနၤကဲမးတိသံကွၢ် လံာ်စီဆှံအဆၢမနုၤလဲၣ်. ဒီးယတဲအီၤလၢ ယိၤဟၣ်အဆၢဒိၣ် 3 အဆၢဖိ 16 ဒီးပသရၣ်စၢ်စံလၢတဲ နသးလၢ ဟ့ၣ်တၢ်ကစီၣ်လၢခရံာ်အိၣ်ဖျဲၣ်အဂ့ၢ်ဧါ. ယဆိကမိၣ်လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ်လံာ်စီဆှံဒီတဘ့ၣ်အသံး အချုပ်ပေါ့နော်. အဃိသတးဒီးန့ၣ် ပတဲဒ်လဲၣ်ဒ်လဲၣ်ဂ့ၤနီၤ န့ၣ်ခဲလၢာ်လီၤ. အဃိသတးတဂီၤအံၤဘၣ်ဃးဒီးလံာ်စီဆှံတဆၢအံၤန့ၣ် ယကတဲဒၣ်လၢတၢ်လဲၤခီဖျိသ့ၣ်တဖၣ်မ့ၢ်ဂ့ၤ, တၢ်လၢယဒိးန့ၢ်ဘၣ်သ့ၣ်တဖၣ်အီၤန့ၣ်လီၤ. တလါအံၤမ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါ, ဒီးပနၢ်ဟူဘၣ် တၢ်အဲၣ်တၢ်ကွံအဂ့ၢ်, တၢ်ဃူတၢ်ဖိးအဂ့ၢ် လၢပှဲၤလုာ်ကွံာ်လံ. ဒီးတၢ်အဲၣ်တၢ်ကွံသ့ၣ်တဖၣ်စ့ၢ်ကီး လၢပှဲၤလုာ်ကွံာ်လၢပသးပူၤလံ. ဒီးတံၢ်ဘၣ်ဒီးပကဘၣ်ခီကဒီးဆူလါ December လၢအမ့ၢ်ကစၢ်ခရံာ်အိၣ်ဖျဲၣ်ဆၢက့ၤအလါလီၤ. ပကဘၣ်အိၣ်ကတဲာ်ကတီၤပသးလၢ ပကမၤစီမၤဆှံပနီၢ်ခိနီၢ်သးဒီး ကစၢ်ခရံာ်ကဟဲလီၤအိၣ်ဖျဲၣ်ထီၣ်ဝဲဒၣ်လၢပသးပူၤကသ့ကန့ၢ်အဂီၢ်န့ၣ်လီၤ. ဒီးလီၤဆီဒၣ်တၢ် ပဝဲပှၤခရံာ်ဖိသ့ၣ်တဖၣ်န့ၣ် ပနာ်ကစၢ်ခရံာ်, ဒီးပသ့ၣ်ညါဘၣ်ကစၢ်လၢအမူဝဲတဂၤ, မူဒါအိၣ်ဝဲဒၣ်လၢပဝဲပှၤခရံာ်ဖိသ့ၣ်တဖၣ် ပကမၤဘၣ်, ပကဘၣ်တဲကစၢ်ခရံာ်အဂ့ၢ်န့ၣ်လီၤ. ဘၣ်တနံၤန့ၣ် ယဟးဒီး ယထဲန့ၢ်လံာ်ဖိတဘ့ၣ်, လံာ်ဖိတဘ့ၣ်န့ၣ် ယထဲထီၣ်ကွၢ်ယဖးဒီးမ့ၢ်ဝဲဒၣ် ဝ့ၢ်စၢ်, တၢ်လၢဝ့ၢ်စၢ်န့ၣ် အါတက့ၢ်ပဖးဘၣ်ဒၣ်လၢပယီၤကျိာ်ဘၣ်နီၤ, ပယီၤကျိာ်ကွဲးဝဲဒၣ်ဝ့ၢ်စၢ်, ဘၣ်ဆၣ်သနာ်က့ဝ့ၢ်စၢ်တဘ့ၣ်မ့ၢ်ဝဲဒၣ် ပှၤကညီကျိာ်, ကွဲးဝဲဒၣ်ဒီပုၢ်ဝဲၢ် ကွဲးဝဲဒၣ်ဖဲတၢ်ဂ့ၢ်ဖိန့ၣ်တၢ်မနုၤလဲၣ်န့ၣ် တူတူဒီးထူထူ ဒီပုၢ်ဝဲၢ်ဖိခံဂၤ, ဒီးအမိၢ်အပၢ်, အဝဲသ့ၣ်တဖၣ်မ့ၢ်, အဝဲသ့ၣ်တဖၣ်န့ၣ် အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး, တဂၤဒီးတဂၤ အဲၣ်လိာ်ကွံလိာ်အသး, အမိၢ်အပၢ်မ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ကစၢ်ယွၤ အဲၣ်ယွၤ ပျံၤယွၤ ဒီးအခိၣ်အဃၢၤဝးဝးန့ၣ် ကဲထီၣ်တၢ်ကွၢ်လိ, ဒီးကဲထီၣ်မၤတၢ်ဂံၢ်တၢ်ဘါ, ဒီးပှၤကိးဂၤဒဲးသ့ၣ်ညါဝဲဒၣ်လၢဟံၣ်ဖိဃီဖိတဒူၣ်အိၣ်ဒီးတၢ်အဲၣ်တၢ်ကွံလီၤ. ဖိခွါဖိခံဂၤစ့ၢ်ကီးဒိကနၣ်မိၢ်ပၢ်အကလုၢ်, ဒီးဘၣ်တနံၤန့ၣ် မိၢ်ပၢ်ခံဂၤအံၤ သံသဒၣ်ကွံာ်ဖိခွါဖိခံဂၤဒီး အဖိခွါဖိအိၣ်တ့ၢ်ခံဂၤ, အိၣ်တ့ၢ်ခံဂၤန့ၣ် အဝဲသ့ၣ်တဖၣ်အဲၣ်လိာ်အသးလီၤ. ဘၣ်ဆၣ်သနာ်က့ အပုၢ်ဆံးဖိတဂၤန့ၣ် ခီဖျိလၢ ရ့ဘၣ်အတံၤသကိးလၢ အတဂ့ၤအဃိသတးဒီးမ့ၢ်နီၤ, အတၢ်အိၣ်မူန့ၣ် လီၤထွံဝဲဒၣ်လၢတၢ်အၢတၢ်သီအပူၤ, လီၤထွံဝဲဒၣ်လၢတၢ်အၢတၢ်သီအပူၤဒီး အဝဲၢ်ခွါန့ၣ် အသးဘၣ်ဒိဒိၣ်မးလီၤ. ယပုၢ်တဂၤအံၤ ဒ်သိးကဂ့ၤထီၣ်က့ၤအဂီၢ်န့ၣ် ယကဘၣ်သိၣ်အီၤဒ်လဲၣ်, ယကဘၣ်ဘှီအီၤဒ်လဲၣ်. အဝဲဆိကမိၣ်တဘၣ်ဘၣ်, ဘါထုကဖၣ်န့ၢ်တၢ်လၢပုၢ်တဂၤအံၤအဂီၢ်လီၤ. ဖဲဆိကမိၣ်တၢ်အဆၢကတီၢ်န့ၣ် လၢတၢ်ဆိကမိၣ်အပူၤ အပုၢ်ဝဲၢ်န့ၣ် ဟဲက့ၤဆူအဟံၣ်ဒီး အိၣ်ထဲတၢ်ဘၣ်ဒိဘၣ်ထံးအသွံၣ်သ့ၣ်တဖၣ်, ဖဲန့ၣ်အဝဲၢ်ခွါန့ၣ် သံကွၢ်ဟဲ ပုၢ်ဘၣ်မနုၤလဲၣ် ထဲန့ၣ် အပုၢ်တဲဘၣ်အီၤ အဝဲၢ်ဧၢ, ခဲအံၤန့ၣ် ယမၤသံဘၣ်ပှၤကညီလံ အဃိသတးန့ၣ် ပၢၤကီၢ်သ့ၣ်တဖၣ်ကဟဲဖီၣ်ယၤလီၤ. ဖဲန့ၣ် အဝဲၢ်ခွါန့ၣ် မၤကဆှဲကဆှီသ့စီန့ၢ်ဝဲဒၣ်တၢ်သွံၣ်သ့ၣ်တဖၣ် ဒုးသိးထီၣ်ဝဲဒၣ်တၢ်ကူတၢ်သိးအသီသ့ၣ်တဖၣ်ဒီး မၢအဝဲမံတဂၤ မံပာ်စၢၤ အိၣ်တယံာ်ဘၣ်ဒီးအဝဲန့ၣ် ပၢၤကီၢ်သ့ၣ်တဖၣ်ဟဲလီၤ, ဟဲဘျီဒု ဟဲခးဝဲဒၣ်တြဲၤ, ဒီးအဝဲအီၣ်လီၤတြဲၤဒီးထံၣ်ဝဲဒၣ်လၢပၢၤကီၢ်သ့ၣ်တဖၣ်ဒီးသံကွၢ်ဝဲဒၣ်, မ့ၢ်ကပှၤလၢအမၤသံတၢ်န့ၣ် မတၤလဲၣ်, အဝဲၢ်ခွါတဂၤတဲဒၣ်မ့ၢ်ယၤလီၤ. ဘျီဒု ပၢၤကီၢ်သ့ၣ်တဖၣ်က့ၤဖီၣ်ဝဲဒၣ်အဝဲၢ်ခွါ, က့ၤဖီၣ်အဝဲၢ်ခွါဒီး လၢတၢ်စံၣ်ညီၣ်အလီၢ်န့ၣ် အပှၤစံၣ်ညီၣ်အီၤဘၣ်နီၤ, နမၤသံဘၣ်ပှၤဧါ, အဝဲတဲဒၣ်မ့ၢ်ယမၤသံဘၣ်လီၤ. ထဲန့ၣ် ပမ့ၢ်တဲလၢအဖုၣ်န့ၣ် ဝဲၢ်တဂၤအံၤ ပှၤမၤသံကွံာ်အီၤလီၤ. ဖဲပုၢ်တဂၤန့ၣ် အဝဲမံပၢၢ်ထီၣ်အဆၢကတီၢ်န့ၣ် ထံၣ်ဝဲဒၣ်လံာ်က့ဖိတက့လၢမ့ၢ်က အဝဲၢ်ခွါကွဲးတ့ၢ်ဝဲဒၣ် ပုၢ်လၢယအဲၣ်ဧၢဒီး အခဲအံၤလၢ နဃိဘၣ်နီၤ, အခဲအံၤ ယလဲၤတူၢ်တၢ်လၢနဂီၢ်ဘၣ်. ထဲန့ၣ် အဝဲသ့ၣ်ညါလံ, တၢ်ဝဲအံၤန့ၣ် ယမၤကမၣ်တၢ်လၢ တမ့ၢ်ယဝဲၢ်အတၢ်ကမၣ်ဘၣ်. ထဲန့ၣ် အဝဲလဲၤဃ့ၢ်ဆူပၢၤကီၢ်အိၣ်, လဲၤဃ့ၢ်ဆူပၢၤကီၢ်အိၣ်ဒီး လဲၤတဲ လဲၤဃ့ၢ်တဲဘၣ်ပၢၤကီၢ်ဘၣ်နီၤ, ပှၤလၢအမၤသံတၢ်န့ၣ် တမ့ၢ်ယဝဲၢ်ခွါဘၣ်, မ့ၢ်ဒၣ်ယၤလီၤ. ထဲန့ၣ် အခဲအံၤနဟဲန့ၣ်စၢၤခံလံ, ပှၤလၢအမၤသံတၢ်န့ၣ် မ့ၢ်က တဲဝဲဒၣ်လၢတၢ်မၤသံတၢ်အဃိ ပမၤသံကွံာ်အီၤလံ. ဖဲန့ၣ် ပုၢ်တဂၤအသးဘၣ်ဒိဒိၣ်မး လၢအဝဲအဃိဘၣ်နီၤ အဝဲၢ်ခွါဘၣ်သံဝဲဒၣ်လီၤ. ဖဲန့ၣ် စးထီၣ်ဖဲန့ၣ်န့ၣ် ပုၢ်တဂၤအံၤဘှီက့ၤဝဲဒၣ်အတၢ်အိၣ်မူ, ဒီးအိၣ်မူက့ၤဒ်တၢ်ဘၣ်ကစၢ်ယွၤအသးန့ၣ်လီၤ. ပကထံၣ်ဘၣ်ကစၢ်ယ့ၣ်ၡူးခရံာ်စ့ၢ်ကီး လၢပဝဲပှၤတၢ်ဒဲးဘးအဃိ အဝဲတူၢ်သံသးလၢထူၣ်စုညါအလိၤ, ပထံၣ်ဘၣ်ဖဲရိမ့ၤအဆၢဒိၣ် 5 အဆၢဖိ 8 န့ၣ်, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. ကစၢ်ခရံာ်ဒိးသံအသးလၢပဂီၢ်, ပာ်ဖျါထီၣ်အတၢ်အဲၣ်တၢ်ကွံလၢလၢပှဲၤပှဲၤန့ၣ်လီၤ. ဒ်န့ၣ်အသိးပဝဲလၢအသ့ၣ်ညါတ့ၢ်လံကစၢ်ခရံာ်သ့ၣ်တဖၣ်, ပကဘၣ်တဲဘၣ်ကစၢ်ခရံာ်လၢ ကစၢ်ခရံာ်အဂ့ၢ်လၢပှၤလၢတသ့ၣ်ညါဒံးသ့ၣ်တဖၣ်န့ၣ်လီၤ. ဖဲယက့ၤဟးဖဲယသဝီန့ၣ်, ဖဲပဟံၣ်ကပၤန့ၣ် အဖုသးပှၢ် အဝဲအိၣ်လၢပှၢ်ပူၤဒီး ဟဲအိၣ်ဖဲပဟံၣ်ကပၤဘၣ်နီၤ, ပဟံၣ်ကပၤ, ပဟဲဒုးအိၣ်အီၤ. ဖဲန့ၣ် အဝဲဘၣ်ကွၢ်ဆၢၣ်မဲာ်တၢ်ဆါမနုၤလဲၣ်န့ၣ် အဝဲအကဖုတၢ်ဆါ, ကဖုတၢ်ဆါန့ၣ် အနောက်ဆုံးအဆင့်ပေါ့နော်, နောက်ဆုံးအဆင့် အဝဲမံဆါလီၤန့ၣ် ပှၤဆဲးန့ၢ်အီၤ ပှၤမံဆဲးန့ၢ်ကသံၣ်ဖီၣ်န့ၣ် အဝဲဘျါလီၤ. ဘၣ်တနၤန့ၣ် ယမံတန့ၢ်ဘၣ် ဖုဝဲန့ၣ်ကအူ, ကအူတၢ်ဆါအီၤ, လၢဟံၣ်ဖးလာ်အီၤန့ၣ် ပှၤဘၣ်ဒွဲၣ်န့ၢ်အီၤမ့ၣ်အူ ပှၤဘၣ်မၤမ့ၣ်အူဒီး မံကိၢ်ဘၣ်တစဲးဒီး အဝဲကိညၣ် ကအူကအူဘျီဒုး, ယသးညါဆိကမိၣ်နီၤ ဖုတဂၤအံၤတမ့ၢ်ပှၤလၢအသ့ၣ်ညါနၢ်ဟူဒံးကစၢ်ခရံာ်အဂ့ၢ်ဒံးဘၣ်. ယဆိကမိၣ်ဘျီဒုးမုၢ်ဝါထီၣ်, ယလဲၤကိးယသကိးမုၣ်ခံဂၤ, ယတဲဘၣ်အီၤ ဖုတဂၤအံၤန့ၣ်အိၣ်ဒၣ်ကသံလီၤ. အဃိသတး တချုးသံန့ၣ် ဒ်သိးကနၢ်ဟူဘၣ်ကစၢ်ခရံာ်အဂ့ၢ်န့ၣ် ပကလဲၤတဲဘၣ်အီၤ. ထဲန့ၣ်ပသကိးသၢဂၤ, ပတဲအဖု ပကဟဲဘါနံၤနၤယွၤ အဟဲဒီး အဝဲသုးန့ၣ်ဃီန့ၣ် ဝဲလၢဖးသုး လၢခရံာ်ကၠ့ၣ်သံကကနနၤလီၤ. ထဲန့ၣ်ပသကိးသၢဂၤနီၤ ဖဲသးစီဆှံထိးဘၣ်အီၤန့ၣ် ပတဲဘၣ်အီၤကစၢ်ခရံာ်အဂ့ၢ် တဂၤတမျိုး တဂၤတမျိုး, တၢ်အုၣ်က့ၤခီၣ်က့ၤအဂ့ၢ်, အဝဲကနၣ်ဝဲလီၤ. ကနၣ်ဝံၤဒီးပဘါထုကဖၣ်န့ၢ်အီၤ, ဒီးအဝဲ ဒီးပှၤလၢဖးသုးသ့ၣ်တဖၣ်နီၤ ယဆိကမိၣ် ဖုတဂၤအံၤန့ၣ် ယဲယတၢ်ဝန်ကျေလံ, တၢ်သွံၣ်ပူၤယၤလံ, ယတဲဘၣ်လံကစၢ်ခရံာ်အဂ့ၢ်အဃိသတးန့ၣ်, ထဲန့ၣ် လၢခံန့ၣ် ယသ့ၣ်ညါဘၣ်လၢ ဖုတဂၤအံၤန့ၣ် အဝဲအတၢ်ဆါဘျါကွံာ်ဝဲ, တၢ်ဆါဘျါကွံာ်ဝဲဒီး တဲဝဲဒၣ် သရၣ်မုၣ်ဖိသၢဂၤဟဲဘါနံၤသါယွၤအဃိသတးန့ၣ် တၢ်တၢ်ဆါဘျါလံဒီး ဘျီဒုး ယက့ၤထံၣ်အီၤဘျီဒုးမ့ၢ်လီၤ အဝဲအတၢ်ဆါဘျါတဆါလၢၤဘၣ်နီၤ, တၢ်ဆူးတၢ်ဆါတဆါထီၣ်လၢၤဘၣ်, အဝဲဟးမၤဒၣ်ကဲ မၤဝဲဒၣ်လၢသမါ ဟးဘီန့ၢ်ပှၤဟံၣ် ဘျီအသူၣ်ခုသးခုလီၤ သရၣ်မုၣ်ဒီး မ့ၢ်လၢနဘါန့ၢ်ပှၤယွၤအဃိဘၣ်နီၤ ယတၢ်ဆါဘျါလံဒီး, အဝဲနဘၣ်စံးဘျုးကစၢ်ယွၤ တမ့ၢ်လၢပဃိဘၣ်ဘၣ် နဘၣ်စူၢ်က့ၤနာ်က့ၤကစၢ်ခရံာ်, အဝဲတဲဒၣ်သးနာ်ကစၢ်ဒီး သးစူၢ်က့ၤနာ်က့ၤကစၢ်ခရံာ်စ့ၢ်ဒီး ဘၣ်ဆၣ်သနာ်က့ အဝဲခီဖျိအဖိအလံၤသ့ၣ်တဖၣ် မ့ၢ်ဝဲဒၣ်လၢပှၤတခီဘီမုၢ်ဖိသ့ၣ်တဖၣ်အဃိ, အဝဲသ့ၣ်တအဲၣ်ဝဲဘၣ် တအဲၣ်ဝဲဘၣ်အဃိ အဝဲတဘျဲဘၣ်ထံဘၣ်, အဝဲအသးပူၤဒုး သ့ၣ်ညါကစၢ်ခရံာ်လၢကစၢ်ခရံာ်မၤဘျါအတၢ်ဆါ ဖဲယကဟဲက့ၤအဆၢကတီၢ်န့ၣ် အဝဲဟဲနှုတ်ဆက်ယၤ သရၣ်မုၣ်ဒီး နမ့ၢ်က့ၤန့ၣ်ဒီး သ့ၣ်နီၣ်ယၤလၢတၢ်ထုကဖၣ်ဒံးနီၤဒီး, အဝဲသ့ၣ်ညါဝဲဒၣ်လၢ ကစၢ်ယွၤမၤဘျါအတၢ်ဆါဒီး အဝဲဘျါက့ၤဒီး ပထံၣ်ဘၣ်လၢ တမ့ၢ်ယတၢ်ဆိကမိၣ်အီၤန့ၣ် ယဆိကမိၣ်သးလၢ အဝဲကသံလီၤအဃိသတး ပလဲၤတဲဘၣ်ကစၢ်ခရံာ်အဂ့ၢ်လီၤဘၣ်နီၤ, တမ့ၢ်လၢအတၢ်ဆါကဘျါအဂီၢ်ဘၣ်, မ့ၢ်လၢကစၢ်ယွၤအဘျုးအဖှိၣ်သတးနီၤ, ပဖုတဂၤအံၤ အတၢ်ဆါဘျါကွံာ်ဝဲဒီး အိၣ်ဆူၣ်အိၣ်ချ့ထီၣ်က့ၤဒီး မၤဘၣ်တၢ်ဖံးတၢ်မၤလၢအဘၣ်ထွဲဒီးအီၤ, ဒ်န့ၣ်အသိးယက့ၤန့ၣ် ယခူၣ်လီၤဘၣ်ပှၤခံဂၤ လီၤဆီဘၣ်နီၤ, ယသးသံကွၢ်ဒံးသရၣ်ဒိၣ်သမါထီ ယမၤတၢ်တခါအံၤလိၤဧါတလိၤဧါ, အဖံသးပှၢ်တဂၤန့ၣ် အဝဲအိၣ်လၢပသံၣ်, အဝဲမ့ၢ်ဝဲဒၣ်ပှၤသုးခိၣ်, အပူၤဂီၤန့ၣ် ဟဲထီၣ်ပှၢ်လၢပသဝီအဃိသတးဒီး ကဲထီၣ်ပှၤခရံာ်ဖိ, အဝဲဟဲအိၣ်သကိးဝဲဒၣ်အပူၤဒီး လၢတၢ်ဆိကမိၣ်အပူၤ အဝဲဟဲသံဝဲဒၣ်လၢပသဝီ, ဟဲသံဝဲဒၣ်ပသဝီဒီး အဝဲမ့ၢ်ပှၤသုးခိၣ်, တမ့ၢ်ပှၤခရံာ်ဖိဘၣ်, အဖိအလံၤခဲလၢာ်စ့ၢ်ကီးမ့ၢ်ပှၤသုးခိၣ်လီၤ. ဖဲအသံဆၢကတီၢ်န့ၣ် ပဝဲပသဝီဖိန့ၣ် တၢ်တၢ်ပှၤတသံနီတဘျီဘၣ်, ပှၤသံဒၣ်ယံာ်ယံာ်မးတဘျီလီၤ. အဃိသတးသဝီဖိသ့ၣ်တဖၣ်သ့ၣ်ညါဒၣ် ပှၤမ့ၢ်သံန့ၣ် ကဘၣ်မၤထူၣ်စုညါ, ဒီးကဘၣ်ခူၣ်လီၤဒ်သိးပှၤခရံာ်ဖိအလုၢ်အလၢ်လီၤ. ယတတဲတၢ်မၤအီၤ ဖဲအဝဲသ့ၣ်မၤန့ၣ်ကမၤလီၤ, အဝဲ စိတ်ချမ်းသာ သ့ၣ်ကမၤဝဲနီၤ. အဖိအလံၤသ့ၣ်တဖၣ်စ့ၢ်ကီးအၢၣ်လီၤဝဲဒၣ်လီၤ. ပကခူၣ်လီၤဒ်သိးပှၤခရံာ်ဖိလီၤ. တတဲတၢ်မၤဘၣ်. ထဲန့ၣ် ဖဲအဖံဝဲန့ၣ်ဘၣ်နီၤ ပမၤန့ၢ်အီၤကၠၢကၠၢနးနး ပဆီၣ်သီအီၤ, ပဘါန့ၢ်ယွၤကိးဟါဒဲး, ဒီးပလဲၤခူၣ်လီၤအီၤ. အိၣ်ထဲပှၤတခီဘီၣ်ဖိလီၤ အဆွေအမျိုးသ့ၣ်တဖၣ်န့ၣ် ဟဲဒီးထံၣ်ဝဲဒၣ် ပှၤခရံာ်ဖိသ့ၣ်တဖၣ် ခူၣ်လီၤတၢ်သံတခါန့ၣ်ဒီး တမ့ၢ်ဒ်သိးတၢ်သံဘၣ်ဘၣ်နီၤ, ဒ်သိးပွဲတခါလီၤဘၣ်နီၤ, ဒ်သိးခရံာ်အိၣ်ဖျဲၣ်အပွဲဘၣ်, သူၣ်ဖှံသးညီ သူၣ်ခုသးခု, လၢတၢ်သွၣ်ခိၣ်နၤ ပလဲၤသးဝံၣ်, လၢဟံၣ်နၤ ပလဲၤပသးဝံၣ်ဘၣ်နီၤ. ဖဲန့ၣ် ဖံဝဲန့ၣ်သံအခါန့ၣ် ဘၣ်ဆၢဘၣ်တီၤလၢသရၣ်ဖိတဂၤဟဲတုၤဒီး ယမ့ၢ်ဟ့ၣ်တၢ်ကစီၣ်, အဝဲဟ့ၣ်တၢ်ကစီၣ်န့ၣ် ဘၣ်ဃးဒီးစီၤလါစရူးဒီး ပှၤကဲဒိၣ်အဂ့ၢ်, အဝဲဟ့ၣ်တၢ်ကစီၣ်ဒီးပယီၤဆှၢဘၣ်ဒီး ကနၣ်ဒီး ဘၣ်သူၣ်ဘၣ်သး, ကနၣ်ဒၣ်မုာ်အါကံလီၤ, သရၣ်ဖိတဂၤန့ၣ် ကတိၤတၢ်သ့, နုာ်လၢအဝဲသ့ၣ်အသးပူၤ တၢ်ကစီၣ်ဝဲန့ၣ် အဖံတဂၤန့ၣ် သံဝံၤတနံၣ်ပှဲၤထီၣ်, တနံၣ်ပှဲၤထီၣ်န့ၣ် အဖိအလံၤအိၣ်လၢပသံၣ်န့ၣ် မၤန့ၢ်သးမိၢ်တၢ်သ့ၣ်နီၣ်ထီၣ်အတၢ်ဘါဒီး ဟ့ၣ်လီၤဝဲဒၣ်တိၢ်ဒီး ပှၤမၤန့ၢ်အီၤတၢ်သ့ၣ်နီၣ်ထီၣ်အတၢ်ဘါ, ဖဲတၢ်သ့ၣ်နီၣ်ထီၣ်အတၢ်ဘါန့ၣ် ယသံကွၢ် ပှၤလၢဟဲဘါယွၤတဖၣ်ဘၣ်နီၤ, ဖဲပဖံသံအခါန့ၣ် သရၣ်ဖိတဂၤဟဲဟ့ၣ်တၢ်ကစီၣ်န့ၣ် တၢ်ဂ့ၢ်မနုၤလဲၣ်, မတၤမၢနီၣ်အီၤဘၣ်လဲၣ်. ဖဲန့ၣ်သးစၢ်ပိာ်ခွါဖိတဂၤ တဲဝဲဒၣ် စီၤလါစရူးဒီးပှၤကဲဒိၣ်အဂ့ၢ်လီၤ. အဝဲသ့ၣ်မၢနီၣ်ဝဲဒၣ်ဘၣ် ဆၢထီၣ်လၢအခိၣ်နူာ်ပူၤ, ဘၣ်မနုၤလဲၣ်န့ၣ် တၢ်အုၣ်တၢ်ယွၤပှၤတသံန့ၣ် တၢ်သံဒၣ်အိၣ်တဘျီတခီၣ်စ့ၢ်ဒီး ပှၤမၢနီၣ်အီၤဘၣ်, ပခူၣ်လီၤဘၣ် ပှၤလၢတစူၢ်တနာ်ကစၢ်ခရံာ် ပလဲၤခူၣ်လီၤဘၣ်ဒ်သိးပှၤခရံာ်ဖိနီၤ, ပမၤန့ၢ်အီၤထူၣ်စုညါ, အဝဲတမ့ၢ်ပှၤခရံာ်ဖိသနာ်က့မ့ၢ်နီၤ. လၢခံတဂၤအီၤန့ၣ် အဝဲန့ၣ်လၢအဆံးခါန့ၣ် ဒိးဘျဲထံ, ဒိးဘျဲထံဒီး အဝဲလဲၤထီၣ်ပှၢ်ဝဲဒၣ်လၢပယီၤ, ထီၣ်ပှၢ်ပယီၤလၢအိၣ်ဒၣ်လၢပယီၤအသဝီလီၤ. လၢအိၣ်ဒၣ်လၢပယီၤအသဝီဒီး အဖိအလံၤန့ၣ် ကဲထီၣ်ဒၣ် ပှၤသုးခိၣ်ခဲလၢာ်လီၤဘၣ်နီၤ, အိၣ်ဒၣ်ပှၤတခါန့ၣ်လီၤ. ပှၤတခီဘီမုၢ်ဖိသ့ၣ်တဖၣ်နီၤ, အဝဲန့ၣ်တဟဲက့ၤဘါယွၤနီတဘျီဘၣ်, ယတထံၣ်အီၤနီတဘျီဘၣ်. ဖဲကဘူးသံအဆၢကတီၢ်မး, တၢ်မ့ၢ်သံန့ၣ်ဒီး တၢ်အဲၣ်ဒိးလၢပှၤကမၤန့ၢ်သါလၢထူၣ်စုညါဘၣ်နီၤ, တၢ်အဲၣ်ဒိးလၢပှၤခရံာ်ဖိသ့ၣ်တဖၣ်ကဟဲခူၣ်လီၤသါဒီး အဖိတဆၢန့ၣ်တဘၣ်သးဘၣ်, ယမိၢ်န့ၣ် ကဘၣ်ခူၣ်လီၤဒၣ်ဒ်သိး ပယီၤအလုၢ်အလၢ်လီၤ, တဘၣ်ခူၣ်လီၤလၢပှၤခရံာ်ဖိအလုၢ်အလၢ်ဘၣ်. ဖဲန့ၣ်အဝဲသ့ၣ်ဒီပုၢ်ဝဲၢ်ဆၢ ကတိၤအါလီၤအသး, အဖိခွါအဆံးကတၢၢ်ဖိတဂၤတဲဒၣ် ဒ်မိၢ်တဂၤအံၤဆၢအသိးဘၣ်နီၤ, ပကမၤလၢပှဲၤမိၢ်တဂၤအံၤအတၢ်က့ၤလၢခံဘၣ်. ထဲန့ၣ် ဖံတဂၤတချုးသံအီၤန့ၣ် ပလဲၤဘါန့ၢ်အီၤယွၤဒံး, ပလဲၤဘါန့ၢ်အီၤယွၤဒီးတံၢ်ဘၣ်ဒီးအဝဲသံလီၤ. အဝဲသံဘျီဒုး ပှၤကခူၣ်လီၤအဆၢကတီၢ်န့ၣ် အဝဲသ့ၣ်ဒ်အဝဲသ့ၣ်အလုၢ်အလၢ်အသိးနီၤ, စီၤသီဆၢဟဲဘါန့ၢ်ယွၤ, ဟဲဘါန့ၢ်ယွၤလၢညါ, ဟဲဘါန့ၢ်ယွၤလၢညါဝံၤမး, အစီၤသီၡၢစံၣ်လီၤဝံၤတဘျီဒုး ဝဲပထီၣ်, ပထီၣ်အဆၢကတီၢ်န့ၣ် ဝဲသရၣ်သမါသ့ၣ်တဖၣ် ပဆ့ၣ်နီၤလၢအမဲာ်ညါ ပယီၤသးပှၢ်ဆၢ ဆ့ၣ်နီၤဒီးကနၣ်ဝဲနီၤ, ဆ့ၣ်နီၤကနၣ်ဝဲဒၣ် ကၠၢ်ကၠၢ်နးနးလီၤ. ဒ်သိးအဝဲသ့ၣ် တယါ နၢ်လီၤဘၣ်, ဆ့ၣ်နီၤကနၣ်ကၠၢ်ကၠၢ်နးနး, ပန့ၣ် ပသးဝံၣ်ဒၣ်တယုၢ်ဝံၤတယုၢ် ပသးဝံၣ်ဒၣ်အိၣ်သၢယုၢ်လံ, တၢ်သံတၢ်သးဝံၣ်န့ၣ် တၢ်ကစီၣ်ဝံၤဘျီဒုး တၢ်ထုကဖၣ်ဝံၤ, ဆရာတို့ သီချင်းထပ်ဆိုဦးန့ၣ်, ပတဲခီဒံး တၢ်ဆၢကတီၢ်တသ့အိၣ်လၢ ပကလဲၤသးဝံၣ်တၢ်လၢတၢ်သွၣ်ခိၣ်, ထဲန့ၣ်ဘျီဒုး ပလဲၤလၢတၢ်သွၣ်ခိၣ်န့ၣ် အဝဲသ့ၣ် ဒ်သိးပယီၤအလုၢ်အလၢ်နီၤ ဟီၣ်ကီၢ်လီၤ, ဟီၣ်ဟီၣ်ဟီၣ် ထဲန့ၣ်ဘျီ ပလဲၤတုၤလၢတၢ်သွၣ်ခိၣ် အဝဲသ့ၣ်ဟီၣ်ဘျီ ဆၢန့ၣ် ပသးဝံၣ်ထီၣ်တၢ်, ပသးဝံၣ်ထီၣ်တၢ်ဘျီ လီၤဆီနီၤ တၢ်ဘှ့ၣ်ပံကနၣ်, ပှၤတဟီၣ်နီတဂၤလၢၤဘၣ်, ဘှ့ၣ်တံၢ်နၤ ပသးဝံၣ်သးဝံၣ်တၢ်ဝံၤဘျီဒုး သရၣ်ခူၣ်လီၤခူၣ်လီၤတၢ်ဝံၤဘျီ တဲတၢ်ဝံၤဘျီဒုး ပထးသးဝံၣ်ဒီးတၢ်သးဝံၣ်တယုၢ်, ပထးသးဝံၣ်တၢ်သးဝံၣ်တယုၢ်ဘျီဒုး အဝဲသ့ၣ် မ့ၢ်တထံၣ်ဝံၤ တထံၣ်ဝံၤလီၤ အသူၣ်ခုသးခု, ဖဲန့ၣ်တၢ်လီၤဆီတခါန့ၣ် ပယီၤအသဝီဝဲန့ၣ် အိၣ်ဖးယံာ်ကံလံမ့ၢ်နီၤ အနံၣ်လၢ ဃဲဃဲလံ, ဘၣ်ဆၣ်သနာ်က့ ထူၣ်စုညါလၢအဆိကတၢၢ်မ့ၢ်ဝဲဒၣ် အဖံတဂၤအံၤ အထူၣ်စုညါလီၤမ့ၢ်နီၤ. ယနာ်လၢခဲကၢၤ ပယီၤသဝီဝဲန့ၣ်စ့ၢ်ကီး ကထံၣ်ကသ့ၣ်ညါက့ၤကစၢ်ခရံာ်လီၤ. မ့ၢ်မနုၤလဲၣ်န့ၣ် မဟါကယတခွါမုၣ်တဂၤ အဝဲစဲးယၤဖိ, နတဟဲက့ၤဧါဒီး ခဲအံၤ ပကမၤဧဝံဂေလိသ့ၣ်နၤန့ၣ်, သးကိးဒံးဃာ်ပှၤတစူၢ်က့ၤနာ်က့ၤ အဂၤ 200 ဒီး သးကမၤ ကကိးသရၣ်သမါဆၢဒီးကသိၣ်လိလံာ်စီဆှံဘၣ် ကတဲကစၢ်ခရံာ်အဂ့ၢ်ဘၣ်နီၤ. ယတဲယဟဲက့ၤတသ့ဘၣ် ယဖိမုၣ်ထီၣ်ကၠိ, အနီၢ်နီၢ်န့ၣ်တမ့ၢ်ဘၣ် ယဃ့ယခွဲးလၢယဖိမုၣ်ဘၣ်တန့ၢ်ဘၣ်, အဝဲတပျဲယက့ၤဘၣ်နီၤ. အဘျီဒုး ယတဲယဖိမုၣ်ထီၣ်ကၠိသး ယဟဲက့ၤတသ့ဘၣ်ဘၣ်နီၤ. အဝဲတဲဒၣ်သးမၤလိ သးကမၤတၢ်သးခုကစီၣ်ဘၣ်နီၤ. ယတခွါမုၣ်န့ၣ် အဝဲသူၣ်ဆူၣ်သးဂဲၤလၢတၢ်သးခုကစီၣ်တၢ်ဖံးတၢ်မၤ ဒီးအဝဲကွၢ်တၢ်အိၣ်ဖှိၣ်, အဝဲမ့ၢ်ဟးမၤတၢ်သးခုကစီၣ်ဒီး ယမၤလဲၤကွၢ်န့ၢ်အတၢ်အိၣ်ဖှိၣ်, အဝဲဟးမၤတၢ်လၢပှၤလၢတသ့ၣ်ညါဒံးကစၢ်ခရံာ်သ့ၣ်တဖၣ်အကျါ, ခီဖျိလၢအဝဲဟးမၤအဃိသတးဒီးန့ၣ် ပှၤထံၣ်သ့ၣ်ညါက့ၤကစၢ်ခရံာ်, ပှၤဟးဃုထံၣ်သ့ၣ်ညါက့ၤကစၢ်ခရံာ်အဂ့ၢ်, ပှၤခရံာ်ဖိအဂ့ၢ် ဒီးဖဲအဲၣ်ဒိးတဲဖဲဖယါကၠံဘၣ်နီၤ, တချုးတုၤဖဲပကိဖယါကၠံအဝ့ၢ်န့ၣ် ပကထံၣ်ဘၣ် စ့ၣ်စံၣ်စတိ, စ့ၣ်စံၣ်စတိဖးဒိၣ်, အဝဲမ့ၢ်ဝဲဒၣ် ပယီၤမုၢ်, အဝဲဆါဝဲဒၣ်သီခါ အတၢ်ကူတၢ်သိးသ့ၣ်တဖၣ်, အတၢ်အပီးအလီသ့ၣ်တဖၣ်, အဝဲအဝၤန့ၣ်ကယါဖူ, ကယါဖူန့ၣ် အဝဲလဲၤမၤသ့ၣ်လၢပအိၣ်တၢ်မ့ၢ်နီၤ, ဖဲပအိၣ်ဘူးလၢ ဇီဒူၣ်အကျဲ ပှၤတနီၤနီၤသ့ၣ်ညါ, အဝဲလဲၤမၤသ့ၣ်ဒီး ခီဖျိလၢအဝဲသ့ၣ်ပဒိၣ်ပှၢ်အတၢ်မၤအဃိသတးန့ၣ် အဝဲသ့ၣ်အီသံးအီဂၤဒီး ဟးဟးဒီးလဲၤထံၣ်လိာ်သးလၢပယီၤမုၢ်ဒီး အဝဲအဲၣ်လီၤအသး, အဲၣ်လီၤအသးဒီး အဝဲအိၣ်ဒၣ်ဒ်န့ၣ်လီၤဘၣ်နီၤ. ဖဲ COVID အဆၢကတီၢ်န့ၣ် အဝဲသ့ၣ်ဘၣ်ပံးဃာ်အဆၣ်, ဘၣ်ပံးဃာ်အဆၣ်ဘျီဒုး အဝဲန့ၣ်တမၤဘၣ်တၢ်ဘျီဒုး အဝဲသ့ၣ်အိၣ်ခီလီၤန့ၣ် မၤတၢ်မနုၤလဲၣ်န့ၣ် ကွၢ်ဝဲဒၣ် line, လၢကွၢ်ဝဲဒၣ် line န့ၣ် ကွၢ်ဝဲဒၣ်ထဲ သရၣ်တၢ်စံၣ်တဲၤတဲလီၤသ့ၣ်တဖၣ်ဘၣ်နီၤ, သရၣ်တၢ်စံၣ်တဲၤတဲလီၤသ့ၣ်တဖၣ်ဖဲန့ၣ် ကစၢ်ယွၤထိးဘၣ်အဝဲသ့ၣ်အသး မ့ၢ်တဲလၢတခါန့ၣ် ကစၢ်ယွၤထိးဘၣ်အသးဒီးအဝဲသ့ၣ် ဃုထံၣ်သ့ၣ်ညါက့ၤကစၢ်ခရံာ် ဖဲန့ၣ် အဝဲသ့ၣ်တဖၣ်ဃုထံၣ်သ့ၣ်ညါကစၢ်ခရံာ်ဒီး ထံၣ်သ့ၣ်ညါက့ၤဝဲ, ထံၣ်သ့ၣ်ညါက့ၤဝဲတကးဒံးဘၣ် ဒိးန့ၢ်ကစၢ်ခရံာ်လၢအသးပူၤ, ဒိးန့ၢ်ကစၢ်ခရံာ်လၢအသးပူၤဒီး အဝဲသ့ၣ်အသး ပယီၤမုၢ်ဝဲန့ၣ် အသးလဲလိာ်ဒ်လဲၣ်န့ၣ် အိၣ်တယံာ်ဒံးဘၣ် လဲလိာ်ဒၣ်အိၣ် 3 နံၣ်ဒံးလီၤ. အဝဲဟဲအုၣ်သးလၢပအိၣ် အဝဲန့ၣ်ဆါဝဲဒၣ် စီၤသီအကူအသိးသ့ၣ်တဖၣ်လီၤ. စ့ၣ်စံၣ်စတိန့ၣ်ဘၣ်နီၤ ဖးဒိၣ်ကံ အမံၤဟူသၣ်ဖျါ ဘၣ်ဆၣ်သနာ်က့တုၤမ့ၢ်အဝဲစူၢ်က့ၤနာ်က့ၤကစၢ်ခရံာ်န့ၣ်ဒီး တမ့ၢ်ပဟးတဲအီၤနီၤ, ခဲန့ၣ် ပလွဲၢ်လၢ်အီၤလီၤစ့ၢ်ဒီး အဝဲန့ၣ် တၢ်လၢသီခါအကူအသိးသ့ၣ်တဖၣ်န့ၣ်ဒီး အဝဲလဲၤ ဟံးထီၣ်အခဲလၢာ်ဒီး လဲၤတ့ၢ်လီၤကွံာ်ဝဲဒၣ်ဆူ တြီဖးဖီအပူၤဘၣ်နီၤ, တၢ်လဲၤကွံာ်လီၤကွံာ် ဒီးအဝဲအဟံၣ်န့ၣ်တၢ်ဂီၤတၢ်ဖီၣ်အလီၢ်စ့ၢ်ကီး ဖးဒိၣ်ဖးသွါအံၤ အမိၢ်အပၢ်မၤတံာ်ဃာ်န့ၢ်အီၤ, ဖဲအဝဲစူၢ်က့ၤနာ်က့ၤကစၢ်ခရံာ်အခါန့ၣ်ဒီး အမိၢ်အပၢ်ဒီပုၢ်ဝဲၢ်သ့ၣ်တဖၣ် စွန့်လွှတ်ကွံာ်ဝဲဒၣ်လၢ သမီးအဖြစ်မှ စွန့်လွှတ်ဝဲဒၣ်ဘၣ်နီၤ. အဝဲတဲဒၣ် သးမိၢ်သးပၢ် စွန့်လွှတ်သနာ်က့ဒီး သးဒီပုၢ်ဒီဝဲၢ်လၢပှၤခရံာ်ဖိသ့ၣ်တဖၣ်အိၣ်ဝဲဒၣ်အါမးလီၤဘၣ်နီၤ. အဃိသတးသးသးတဆံးဘၣ်. ဖဲန့ၣ်အဝဲတ့ၢ်လီၤကွံာ်တၢ်အခဲလၢာ်, တ့ၢ်လီၤကွံာ်တၢ်ဂီၤတၢ်ဖီၣ်အခဲလၢာ်, ဒီးစူၢ်က့ၤနာ်က့ၤကစၢ်ခရံာ်, မၤက့ၤကစၢ်ယွၤအတၢ်မၤ, အဝဲ အစတိန့ၣ်ဆါတၢ်အစိာ်အီၤလီၤ. အပျဲၢ်ဖိပျဲၢ်လံၤသ့ၣ်တဖၣ်မ့ၢ်ထဲပှၤတခီဘီဖိလီၤ. ဘၣ်ဆၣ်သနာ်က့ အဝဲသ့ၣ်အိၣ်ဘှံးနံၤန့ၣ် ပိတ်ဆိုင်, ပိတ်ဆိုင်န့ၣ် ဟးဘါန့ၢ်ယွၤအတၢ်အိၣ်ဖှိၣ်တဖုဘၣ်တဖု, အဝဲဟးရှဲဝဲဒၣ် တ တၢ်အိၣ်ဖှိၣ်တဖုဘၣ်တဖု အဝၤန့ၣ်ဒ့ဒၣ်သ့ သးဝံၣ်ဒၣ်အကလုၢ်မုာ်အီၤလီၤ. အမါန့ၣ်မ့ၢ်ခီဖျိပယီၤမုၣ်အဃိသတးဒီး အသးဝံၣ်ဒၣ်တသ့လိၤဘၣ် ဘၣ်ဆၣ်က့ အသူၣ်ဆူၣ်သးဂဲၤသးဝံၣ် အပျဲၢ်ဖိပျဲၢ်သ့ၣ်တဖၣ်ကၠီၣ်န့ၢ်ဝဲတၢ်သးဝံၣ် အကလုၢ်အီၤန့ၣ် ဒ်သိးအိၣ်ရူၢ်လံၢ်လီၤဘၣ်နီၤ ဟးသးဝံၣ်ဒၣ်လီၤ. ဟးသးဝံၣ်ဟးအုၣ်အသး တၢ်အိၣ်ဖှိၣ်တဖုဘၣ်တဖုအီၤနီၤ. ပယီၤမုၣ်ဝဲန့ၣ် မၤန့ၢ်ကစၢ်ခရံာ်ထဲလဲၣ်န့ၣ်နီၤ အဝဲအတၢ်စံးတၢ်ကတိၤသ့ၣ်တဖၣ်န့ၣ် နကနၣ်မုာ်အါကံလီၤ. အလံာ်စီဆှံအဆၢသ့ၣ်တဖၣ်မၤန့ၢ်အလိၣ်ခဲလၢာ်, ဘါထုကဖၣ်တၢ်လၢသ့သ့ အတၢ်စံးတၢ်ကတိၤန့ၣ် ပကနၣ် ကဲထီၣ်မးသးအတၢ်ဂံၢ်တၢ်ဘါဒိၣ်မးလီၤဘၣ်နီၤ. ခီဖျိအဝဲမၤန့ၢ်ဘၣ်ကစၢ်ခရံာ် ခီဖျိ ထံၣ်ဘၣ်လၢ line အဃိဘၣ်နီၤ, ခီဖျိ COVID အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ကစၢ်ယွၤထိးဘၣ်အသးဒီး ထံၣ်သ့ၣ်ညါက့ၤကစၢ်ခရံာ်ဒီး အခဲအံၤန့ၣ် အဝဲအသးပူၤန့ၣ်အိၣ်ဒၣ်ကမၤ ကဟးမၤတၢ်သးခုကစီၣ်တၢ်မၤလီၤ. အပျဲၢ်ဖိပျဲၢ်လံၤသ့ၣ်တဖၣ်ပာ်တ့ၢ်ဝဲဒၣ်လၢ ဆိုင် အဝဲဟးဃုဝဲဒၣ်တၢ်သးခုကစီၣ်အပျီ ဒီး ဟးကိးဖီၣ်ဝဲဒၣ် ပှၤတစူၢ်က့ၤနာ်က့ၤသ့ၣ်တဖၣ် ဒီး ဟးတဲကစၢ်ခရံာ်အဂ့ၢ်အီၤနီၤ, ဟးမၤဝဲဒ်န့ၣ်ဒီး ပဟးပိာ်ဘၣ်အခံ ဒီးပသးခုလီၤ. ယဖိမုၣ်အီၤန့ၣ် ဘၣ်ဟးကးန့ၢ်အီၤဒၣ် ပသးခုဒိၣ်မးလၢပက့ၤမၤဘၣ်တၢ်သးခုကစီၣ်အတၢ်မၤဒီး ပဟးသူၣ်ဖှံသးညီဘၣ်အီၤနီၤ. ယမ့ၢ်အိၣ်ဖဲန့ၣ်န့ၣ် တမ့ၢ်ယဖိမုၣ်ဖးစ့ၢ်ကီးကပျဲယၤဘၣ်, ယဟးဒ်န့ၣ် အဝဲဆိကမိၣ်သးလၢယဟးမုာ်ဟးပျီၣ်ယသးလီၤဘၣ်နီၤ. အဃိသတးန့ၣ် ပဝဲပှၤခရံာ်ဖိသ့ၣ်တဖၣ် ပခိၣ်ပဃၢၤဝးဝးန့ၣ် ပှၤလၢတသ့ၣ်ညါဒံးကစၢ်ခရံာ်အိၣ်ဒံးဝဲဒၣ်အါမးန့ၣ်လီၤ. ပဟဲပဟံၣ်ပဃီစ့ၢ်ကီးအိၣ်ဝဲလီၤ. ပအိၣ်ဟံၣ်န့ၣ် အမုၢ်ဂၤအဒီဖိမိၢ်သ့ၣ်တဖၣ် တမ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်ဘၣ်ဘၣ်နီၤ. ပမူပဒါအိၣ်ဝဲဒၣ်လၢပကဘၣ်တဲကစၢ်ခရံာ်အဂ့ၢ် ဆူညါတလါမ့ၢ်ဝဲဒၣ်ကစၢ်ခရံာ်အိၣ်ဖျဲၣ်ဆၢက့ၤအလါလီၤ. မ့ၢ်စ့ၢ်ကီးတၢ်သးခုကစီၣ်အလါလီၤ. ဖဲပအိၣ်ပဆိးအလီၢ်န့ၣ် ပကဘၣ်တဲကစၢ်ခရံာ်အဂ့ၢ်စ့ၢ်ကီးန့ၣ်လီၤ. လၢခံတခါန့ၣ် ယဖးဘၣ်လံာ်အီၤလၢယထံၣ်လၢ line အဖီခိၣ်, ပှၤတီၣ်လီၤဃာ်ဝဲဒၣ် ပိာ်ခွါတဂၤ လၢတၢ်ဖးလၢ်ကွဲးဃာ် သးမါအိၣ်လွံၢ်ဂၤဒီး, သးမါအိၣ်လွံၢ်ဂၤဘၣ်ဒီး ယဆိကမိၣ် လၢလံာ်စီဆှံပူၤန့ၣ်အိၣ်လီၤမ့ၢ်နီၤ, စီၤယၤကိာ်န့ၣ် အမါအိၣ်လွံၢ်ဂၤ, ဒ်န့ၣ်အသိး ကီၤလၤသူမူးစလ့ၣ်န့ၣ် အမါအိၣ်ဒၣ်လွံၢ်ဂၤ ဘျီဒီး ယဆဲးအီၣ်လီၤကွၢ်ဘၣ်နီၤ, ယဆဲးအီၣ်လီၤကွၢ်န့ၣ် အဝဲကွဲးဒ်လဲၣ်န့ၣ်, ယမါန့ၣ် အဆိကတၢၢ် တဲတဂၤန့ၣ် မ့ၢ်ပှၤလၢ အဲၣ်ကစၢ်ယွၤ, ပာ်ဒိၣ်ကစၢ်ယွၤ, ပျံၤကစၢ်ယွၤတဂၤလီၤ. ခီဖျိ အဝဲမ့ၢ်ပှၤလၢ မၤတၢ်သးခုကစီၣ်တၢ်ဖံးတၢ်မၤအဃိ အဝဲပာ်ကပၤကွံာ်ဝဲဒၣ် အမါအဒိၣ်ကတၢၢ်တဂၤဒီး အဝဲဃုဝဲဒၣ် လၢခံအမါတဂၤ, လၢခံအမါတဂၤန့ၣ် ဃုဝဲဒၣ်လၢ အကျိၣ်အစ့အတၢ်ထူးတၢ်တီၤအိၣ်, ကျိၣ်စ့တၢ်ထူးတၢ်တီၤအိၣ် အဝဲဃုဝဲဒၣ်ဘျီထံၣ်ဝဲဒၣ်, ထံၣ်ဝဲဒၣ်ဒီးအဲၣ်ဘၣ်ဒိၣ်မးလီၤ. ခီဖျိတၢ်ထူးတၢ်တီၤအကျိၣ်အစ့အါအဃိသတး အဝဲအဲၣ်ဒိၣ်အမါအဃိ မ့ၢ်ကဲ အမါလၢအဲၣ်ကစၢ်ယွၤ ပာ်ဒိၣ်ကစၢ်ယွၤန့ၣ် သးပ့ၤနီၣ်ကွံာ်ဝဲဒၣ်, အဲၣ်ဝဲဒၣ်လီၤ. အဲၣ်ဘျီဒုး မါတဂၤန့ၣ် တၢ်ထူးတၢ်တီၤ ကျိၣ်စ့အိၣ်ကစီဒီ, ဘၣ်ဆၣ်သနာ်က့ဒီး အတၢ်ကူၣ်ဘၣ်ကူၣ်သ့တအိၣ်ဘၣ်. အတၢ်ကူၣ်ဘၣ်ကူၣ်သ့တအိၣ်အဃိ တၢ်တၢ်န့ၣ်လိၣ်တခါဒံး, တၢ်ကဘၣ်ဃုဒံးသးမါအသီတဂၤလၢအတၢ်ကူၣ်ဘၣ်ကူၣ်သ့အိၣ်. ထဲန့ၣ်အဝဲဃုကဒီးအမါလၢအိၣ်ဒီးတၢ်ကူၣ်ဘၣ်ကူၣ်သ့တဂၤ, ဃုဒီးထံၣ်ကဒီးလီၤ. ထံၣ်ဝဲဒၣ် အကူၣ်ဘၣ်ကူၣ်သ့လၢအဖျိးစိတဂၤ အဝဲပာ်တ့ၢ်ကွံာ်အမါခံဂၤဒီး အဲၣ်ဝဲဒၣ်အမါလၢအိၣ်ဒီးတၢ်ကူၣ်ဘၣ်ကူၣ်သ့တဂၤ, မုၢ်လၢ်သးခုဝဲဒၣ်လၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အပူၤဘၣ်နီၤ. ထဲန့ၣ်အဝဲဆိကမိၣ်ဝဲဒၣ် တၢ်တၢ်အိၣ်မူန့ၣ်လၢပှဲၤလံဘၣ်နီၤ, တၢ်ထူးတၢ်တီၤအိၣ် တၢ်ကူၣ်ဘၣ်ကူၣ်သ့အိၣ်, ဘၣ်ဆၣ်သနာ်က့ တၢ်အဲၣ်ဒိးမုၢ်လၢ်သးခုဒံးတခါလၢ ပှၤလၢကလဲၤဃုာ်တၢ်ဒီးအီၤထီဘိ, ပှၤလၢကအဲၣ်အီၤထီဘိ, အဝဲဃုကဒီးလီၤ. ဃုဝဲဒၣ်ဒၣ် အမါ သးစၢ်ဖိလၢအဒိၣ်တၢ်ဂ့ၤဒိၣ်တၢ်ဝါ လီၤအလီၤကွံအလီၢ်အသးဆူၣ် အကတိၤတၢ်သ့အဲၣ်တၢ်သ့တဂၤန့ၣ် အဝဲဃုကဒီးလီၤ. ဖဲန့ၣ်ထံၣ်ကဒီးလီၤ. ထံၣ်ကဒီးဒီးအဝဲ အဲၣ်ဘၣ်အသိး ဖိသၣ်ပိာ်မုၣ်ဖိတဂၤဒီး အဲၣ်ဘၣ်အီၤဒိၣ်မးန့ၣ်လီၤ. အဝဲခီဖျိလၢဖိသၣ်ပိာ်မုၣ်တဂၤဒိၣ်တၢ်ဂ့ၤဒိၣ်တၢ်ဝါ လီၤအဲၣ်လီၤကွံအဃိသိး အဃိ အဝဲပာ်အသးကဖၢလၢလၢ သးမါဖိတဂၤအံၤ လီၤအဲၣ်လီၤကွံဒိၣ်တၢ်ဂ့ၤဒိၣ်တၢ်ဝါထီဘိ, ဖဲသးလဲၤတပူၤလၢ်လၢ်န့ၣ် ပိာ်သးခံလီၤ. ထဲန့ၣ် အဝဲအမါအိၣ်လွံၢ်ဂၤ, တဲတဂၤန့ၣ်မ့ၢ်ဝဲဒၣ်ပှၤလၢ ပာ်ဒိၣ်ကစၢ်ယွၤ, အဲၣ်ယွၤပျံၤယွၤ, ခံဂၤတဂၤန့ၣ် မ့ၢ်ပှၤလၢ အိၣ်ဒီးကျိၣ်စ့တၢ်ထူးတၢ်တီၤ, သၢဂၤတဂၤန့ၣ် မ့ၢ်ပှၤလၢ အိၣ်ဒီးတၢ်ကူၣ်ဘၣ်ကူၣ်သ့, အလွံၢ်ဂၤတဂၤန့ၣ် မ့ၢ်ပှၤလၢ ဒိၣ်တၢ်ဂ့ၤဒိၣ်တၢ်ဝါ, ဒီးသူၣ်ဖှံသးညီသူၣ်ခုသးခုဒၣ်လၢအတၢ်အိၣ်မူပူၤလီၤ. တၢ်လၢအခိၣ်အဃၢၤဝးဝးန့ၣ်တထံၣ်ဝဲဘၣ်. မုၢ်လၢ်သးခုဒၣ်လၢတၢ် မုာ်တၢ်ပၠီၣ်အပူၤလီၤဘၣ်နီၤ. ဖဲန့ၣ်ဘၣ်တနံၤန့ၣ်ဒီး ပိာ်ခွါတဂၤအံၤန့ၣ် လၢတၢ်ဆိကမိၣ်အပူၤန့ၣ် ဆါထီၣ်ဝဲဒၣ်, ဆါဝဲဒီးကဘၣ်သံဝဲလီၤ. ကဘၣ်သံဝဲအဆၢကတီၢ်န့ၣ် ကိးဝဲဒၣ်အမါအဆံးကတၢၢ်ဖိတဂၤလၢ ဖဲအဝဲအိၣ်မူအဆၢကတီၢ်န့ၣ် အဝဲထီဘိန့ၣ်လဲၤဃုာ်တၢ်ဒီးအီၤတဂၤ, ကိးဝဲဒီး ယမ့ၢ်သံန့ၣ် နကပိာ်ယခံဧါ. အမါလီၤအဲၣ်လီၤကွံဖိတဂၤတဲဝဲဒၣ်, ယပိာ်နခံတကဲဒံးဘၣ်, ယမ့ၢ်ပှၤသးစၢ်, ယလီၤအဲၣ်လီၤကွံဒံးလီၤ. ထဲန့ၣ် ပိာ်ခွါတဂၤအံၤအသးဘၣ်ဒိဒိၣ်မးလၢ အမါဖိတဂၤအံၤတပိာ်အခံဘၣ်လီၤ. အါ, ယမါတဂၤအံၤ ဖဲယအိၣ်မူအဆၢကတီၢ်န့ၣ် ထီဘိန့ၣ်ယလဲၤတၢ်ဒီးအီၤ, ယပာ်ဂံၢ်ပာ်ဘါအီၤတဂၤလီၤ. ယကသံအီၤန့ၣ်တပိာ်ယခံဘၣ်. ဘျီဒုးသုကွၢ်ဒီးအမါခံဂၤတဂၤ လၢအမ့ၢ်ဝဲဒၣ် အိၣ်ဒီးတၢ်ကူၣ်ဘၣ်ကူၣ်သ့တဂၤ, တၢ်ကူၣ်ဘၣ်ကူၣ်သ့တဂၤစ့ၢ်ကီးတဲဝဲဒၣ်လီၤ. ယပိာ်နခံတကဲဘၣ်. ယဘၣ်ဃူတဂၤတၢ်ကူၣ်ဘၣ်ကူၣ်သ့ကျိၣ်စ့သ့ၣ်တဖၣ်လဲၣ်ဘၣ်နီၤ. တၢ်ကူၣ်ဘၣ်ကူၣ်သ့လၢအိၣ်ဒီးယၤန့ၣ် ယကဘၣ်သူအီၤဒ်ယပိာ်နခံတကဲဒံးဘၣ်. ဒ်န့ၣ်အသိးပှၤလၢအိၣ်ဒီးကျိၣ်စ့တၢ်ထူးတၢ်တီၤတဂၤနာ်က့ တဲဝဲဒၣ် ယပိာ်နခံတကဲဒံးဘၣ်. ဘၣ်မနုၤန့ၣ် ယကျိၣ်ယစ့သ့ၣ်တဖၣ်အိၣ်ဒံးအါမးဒီး ယတၢ်ထူးတၢ်တီၤသ့ၣ်တဖၣ်အိၣ်ဒံးဝဲဒၣ်အါမးလီၤ. ဖဲန့ၣ် အဝဲအသးလီၤဘှါလီၤ. ယမါလၢအဆိကတၢၢ်တဂၤန့ၣ် ဖဲယအိၣ်မူအဆၢကတီၢ်န့ၣ် ယပာ်တ့ၢ်အီၤဃဲဃဲလံ, ယတကနၣ်ဃုာ်အီၤတဂၤန့ၣ် အခဲယကသံဘျီဒုးတမ့ၢ်ကကနၣ်ဃုာ်ယၤဘၣ်. ဝဲဆိကမိၣ်ဆိကမိၣ်ဘၣ်ဆၣ်သနာ်က့ ယကကိးကွၢ်ဒံး ထဲန့ၣ်ဒီးကိးကွၢ်ဒၣ်အမါလၢ အဒိၣ်ကတၢၢ်တဂၤန့ၣ်, မါသးဘိ အခဲအံၤန့ၣ် ယကသံလီၤဘၣ်နီၤ, ယမ့ၢ်သံန့ၣ် နကပိာ်ယခံဧါ. ဟါ, ယကဘၣ်ပိာ်နခံန့ၣ် နမ့ၢ်သံန့ၣ် ဘၣ်မနုၤလဲၣ်န့ၣ် ယအဲၣ်နၤအဃိသတးဒီး ယကဘၣ်ပိာ်နခံလီၤ. ထဲန့ၣ် ပှၤတဂၤအံၤန့ၣ် အသးဘၣ်ဒိဒိၣ်မးလၢ ဖဲအိၣ်မူအဆၢကတီၢ်န့ၣ် အမါလၢအအဲၣ်ဝဲတဂၤန့ၣ် တအဲၣ်ဘၣ်ဝဲအဃိ အသးဘၣ်ဒိဒီး ထဲန့ၣ် မၤဝဲတသ့လၢၤဘၣ်နီၤ. ဘၣ်ဆၣ်သနာ်က့သ့ၣ်ညါဝဲဒၣ်လၢ ပှၤလၢအအဲၣ်အီၤတဂၤအံၤန့ၣ် ကပိာ်အခံလီၤန့ၣ် အသးမံလီၤ. အဲၣ်ဒိးတဲတၢ်မနုၤလဲၣ်န့ၣ် ပအိၣ်မူအဆၢကတီၢ်န့ၣ် တၢ်ထူးတၢ်တီၤ ကျိၣ်စ့သ့ၣ်တဖၣ် ပမ့ၢ်သံန့ၣ် ပိာ်ပခံတသ့ဘၣ်. ဖဲပအိၣ်မူအဆၢကတီၢ် ပသူအီၤစွဲအီၤသ့လီၤ. ဘၣ်ဆၣ်သနာ်က့ ပမ့ၢ်သံန့ၣ်တပိာ်ပခံဘၣ်. ဒ်န့ၣ်အသိးတၢ်ကူၣ်ဘၣ်ကူၣ်သ့ ပကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်သနာ်က့ဘၣ်နီၤ ဖဲပအိၣ်မူအဆၢကတီၢ်ပသူသ့ ပမ့ၢ်သံန့ၣ်တပိာ်ပခံဘၣ်. ဒ်န့ၣ်အသိး တၢ်ဂ့ၤတၢ်ဝါ အါတက့ၢ်န့ၣ် ဖဲပတၢ်ဂ့ၤတၢ်ဝါ တၢ်ကူတၢ်သိး ပအဲၣ်ဒိးလီၤဂ့ၤလီၤဝါပသး တၢ်သ့ၣ်တဖၣ်အံၤစ့ၢ်ကီး ပမ့ၢ်သံန့ၣ်တပိာ်ပခံဘၣ်. ပမ့ၢ်သံပှၤလၢအကပိာ်ပခံမ့ၢ် မ့ၢ်ဒၣ် ပှၤလၢအအဲၣ်ပှၤ မ့ၢ်ဝဲဒၣ်ကစၢ်ယွၤန့ၣ်လီၤ. အဃိသတးဒီးန့ၣ် ပမ့ၢ်ပာ်ဒိၣ်ကစၢ်ယွၤ ပမ့ၢ်အဲၣ်ယွၤပျံၤယွၤန့ၣ် အကျိၣ်စ့တၢ်ကူၣ်ဘၣ်ကူၣ်သ့ တၢ်ဂ့ၤတၢ်ဝါသ့ၣ်တဖၣ် ကပိာ်ပခံအခဲလၢာ်န့ၣ်လီၤ. ဖဲပအိၣ်မူအဆၢကတီၢ်န့ၣ် ပကဘၣ်ပာ်ဒိၣ်ကစၢ်ယွၤ အဲၣ်ယွၤပျံၤယွၤန့ၣ်လီၤ. လၢခံကတၢၢ်တခါန့ၣ် ပကဘၣ်အးလီၤပတၢ်အိၣ်မူလၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်လီၤ. ပကဘၣ်အးလီၤပတၢ်အိၣ်မူလၢကစၢ်ယွၤအစုပူၤလၢလၢပှဲၤပှဲၤ အခဲအံၤန့ၣ် ပနၢ်ဟူဘၣ်လီၤ တၢ်သီၣ်တၢ်သၢ, တၢ်သီၣ်တၢ်သၢအါမးအဃိ ယယၤမးတဂၤတဲဒၣ်, Victoria မ့ၢ်ဒီး နကတဲာ်ကတီၤနလီၢ်နကျဲဝံၤလံဧါဒီး, ယၤဒုး ယကတဲာ်ကတီၤယလီၢ်ယကျဲဝံၤလံ, နသးလၢဃ့ၢ်စုလဲၣ်, ယသးလၢဃ့ၢ်စု Bodyguard န့ၣ်, တဲ Bodyguard အိၣ်ထဲတၢ်လီၤအဲၣ်လီၤကွံဆၢန့ၣ် ယလဲၤဃ့ၢ်မးတဘူၣ်ဘၣ်. ထဲန့ၣ်လီၤဒုး အဝဲဟးကနၣ်စုန့ၣ်ဒီး အဝဲပျံၤတၢ် ပျံၤဝဲကဃ့ၢ်စုလၢဃ့ၢ်ဝဲတဘၣ် အဝဲမၤတၢ်မနုၤလဲၣ်န့ၣ် ပမ့ၢ်လၢကွၢ်လၢအဟံၣ်န့ၣ်လီၤ. ဖဲအဝဲအကတဲာ်ဖီခိၣ်န့ၣ် တီၣ်လီၤဝဲဒၣ် ဟံၣ်ထူၣ်အကူလၢ်, ဟံၣ်ထူၣ်အကူလၢ်ဖးဒိၣ်ယဲတီၣ်လီၤဒၣ်လၢကတဲာ်ဖီခိၣ်, ဟံၣ်ထူၣ်အကူလၢ်အဖီခိၣ်န့ၣ် တီၣ်လီၤဒ်သ့ၣ်မူၤဒ်ဖးဒိၣ်ယဲဒံး, တီၣ်လီၤဃာ်တဆီတဆီန့ၣ်, ပလဲၤဘျီဒုးပျးဝဲ, ယယၤမးတဂၤတဲဒၣ်တၢ်န့ၣ် တ့ၢ်ကါ, တ့ၢ်ကါ တၢ်တ့ၢ်လီၤတသံဝဲန့ၣ်, တၢ်သ့ၣ်တဖၣ် ကပံာ်သံအီၤဘၣ်နီၤ, မ့ၢ်ဝဲစ့ၢ် ကတ့ၢ်တဖျၢၣ် တကျဲအိၣ်တီၣ်လီၤဃာ်သ့ၣ်ဆၢပှဲၤ, နသးမၤတၢ်မနုၤလဲၣ်ပသံကွၢ်ဒီး တၢ်မ့ၢ်တီၣ်န့ၣ်ဒီး ပကဃ့ၢ်ပျါပသးလၢတၢ်ဝဲန့ၣ်အဖီလာ်ဘၣ်နီၤ. ဘျီဒုးပတဲအီၤ တၢ်တ့ၢ်လီၤနတသံဝဲန့ၣ် နကသံလၢသ့ၣ်ဆၢလီၤတဲာ်ဒီးသံနၤဘၣ်နီၤ. အဃိသတးန့ၣ် ခဲအံၤန့ၣ် ပတၢ်ဆိကမိၣ်သ့ၣ်တဖၣ်အါအိၣ် တဂၤတမံၤတဂၤတမံၤလီၤနီၤ. ပကဘၣ်ဃ့ၢ်ဆူလဲၣ်ဆူလဲၣ်န့ၣ် အပှၤတဲတၢ်ဆူအံၤဆူန့ၣ် တဘျီန့ၣ်ဒီး ပှၤလဲၤကျီဝၢ်သၢဂၤ အဝဲသ့ၣ်လဲၤကျီဝၢ်လၢပှၢ်ပူၤ လဲၤကျီဝၢ်လၢပှၢ်ပူၤဒီး ဟဲက့ၤတုၤဆူခိန့ၣ်ဒီး ထံၣ်လိာ်အသးလၢ သုးသၢဂၤဘၣ်နီၤ, သုးသ့ၣ်တဖၣ် သံကွၢ်အီၤတၢတဂၤန့ၣ်, အခဲအံၤသုလဲၤလၢပှၢ်ပူၤန့ၣ် သုထံၣ်ပှၤတၢ်ချၢဖိသ့ၣ်တဖၣ်ဒီး တၢတဂၤန့ၣ် စံးဆၢဝဲဒၣ်ဘၣ်နီၤ, အဝဲသ့ၣ်မးတထံၣ်န့ၣ်, တထံၣ်ဘျီဒုးစံးဆၢဝဲဒၣ်လၢ တၢ်တထံၣ်ဘၣ်. တဲဝဲဒၣ်လၢတၢ်တထံၣ်ဘၣ်ဘျီဒုး, သုးဝဲန့ၣ်တဲဝဲဒၣ်, ဒါလီၤနပျိၢ်, ထဲန့ၣ်ဝဲတီၢ်ပသ့အီၤ, နထံၣ်ယဲသး နတဲလၢနတထံၣ်န့ၣ် တီၢ်တီၢ်ပသ့ဝဲဒၣ်. ဘျီဒုးလၢခံတဂၤခံဂၤတဂၤန့ၣ် ကိးဝဲဒီး, အခဲအံၤသုဟဲက့ၤလၢပှၢ်ပူၤန့ၣ် သုထံၣ်ပှၤတၢ်ချၢဖိဧါ. မ့ၢ်ကဲတဂၤန့ၣ်တဲဝဲဒၣ်လၢ တၢ်တထံၣ်အဃိတၢ်တီၢ်အီၤ, အခဲအံၤဒုးတၢ်ကဘၣ်တဲလၢတၢ်ထံၣ်အီၤလီၤ. ယထံၣ်စဒီသရၣ်, နၤနဒါလီၤနပျိၢ်, တီၢ်လီၤ. မ့ၢ်ကဲတဂၤတဲလဲၣ်လၢတထံၣ်ဘၣ်, နတဲလၢနထံၣ် သုလီတၢ်လီၤ, တီၢ်လီၤ. သၢဂၤတဂၤ, သၢဂၤတဂၤကွၢ်ကၢ်လီၤ. ယကဘၣ်တဲဒ်လဲၣ် မ့ၢ်ကဲ တဲလၢထံၣ်ဒီးတၢ်တီၢ်, တဲလၢတထံၣ်ဒီးတၢ်တီၢ်. ဘျီဒုးကဲအခဲအံၤန့ၣ် အသၢဂၤတဂၤန့ၣ် ပှၤသံကွၢ်အီၤ, အခဲအံၤသုဟဲက့ၤလၢပှၢ်ပူၤန့ၣ် သုထံၣ်ပှၤတၢ်ချၢဖိဧါ. အဝဲတတဲတၢ်မး, တတဲတၢ်မးဒါလီၤအပျိၢ်လီၤ. သရၣ်ဧၢဒီး နမ့ၢ်တီၢ်ယၤန့ၣ်တီၢ်ယၤဒီး, ယတဲနၤတဘၣ်ဧိၤဒီး, နၤန့ၣ်အဘၣ်အဘၣ်လီၤဒီး အဃိသတးယတတီၢ်နၤဘၣ်ဒီး. အဃိသတးန့ၣ် ပတၢ်အိၣ်မူန့ၣ် ဖဲပဘၣ်ကီဘၣ်ခဲအဆၢကတီၢ်န့ၣ်လီၤ, ပမၤတၢ်မနုၤမးတသ့လၢၤဘၣ်. ပကဘၣ်အးလီၤပတၢ်အိၣ်မူဆူကစၢ်ယွၤအစုပူၤန့ၣ်လီၤ. ပကထံၣ်ဘၣ်ဖဲပှၤအံၣ်စရ့လးဖိသ့ၣ်တဖၣ် ဖဲဘၣ်လဲၤခီပီၣ်လဲၣ်ဂီၤန့ၣ် လၢအလီၢ်ခံအီၤန့ၣ်သုးမုၢ်, လၢအမဲာ်ညါန့ၣ်ပီၣ်လဲၣ်ဂီၤလီၤနီၤ. ဘၣ်ဆၣ်သနာ်က့ ကစၢ်ယွၤဒုးထူၣ်ဖျဲးထီၣ်ကွံာ်အီၤန့ၣ်လီၤ. အဃိသတးဒီး ဖဲပအိၣ်မူအဆၢကတီၢ်န့ၣ် ပကဘၣ်မၤကစၢ်ယွၤအတၢ်မၤ, ပကဘၣ်အုၣ်ပသးလၢကစၢ်ခရံာ်အဂ့ၢ်, ဒီးပကဘၣ်ပာ်ဒိၣ်ကစၢ်ယွၤ, ပျံၤကစၢ်ယွၤ, ဒီးပကဘၣ်အးလီၤပတၢ်အိၣ်မူလၢကစၢ်ယွၤအစုပူၤ လၢလၢပှဲၤပှဲၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါတဆံးတက့ၢ်, ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်မး လၢဟ့ၣ်ခီဟ့ၣ်နီၤလီၤပှၤလၢကစၢ်ယွၤကလုၢ်ကထါဒီးတၢ်အုၣ်သးသ့ၣ်တဖၣ်, ယနာ်သပှၢ်ကတၢၢ်လၢကကဲထီၣ်စ့ၢ်ကီးတၢ်ဂံၢ်တၢ်ဘါ လၢပှဲၤစ့ၢ်ကီးန့ၣ်လီၤ. ဒီးခဲအံၤပကလဲၤဆူတၢ်ထုကဖၣ်အဆၢကတီၢ်, ဒီးတနံၤညါအံၤ တၢ်ထုကဖၣ်အဂ့ၢ်ကမ့ၢ်ဝဲဒၣ် ပှၤလၢချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်, ဒီးလီၤလီၤဆီဆီတနံၤညါအံၤ ပှၤလၢချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤ ကမ့ၢ်ဝဲဒၣ်သရၣ်မုၣ်လါနီစ့ မ့ၢ်ဝဲဒၣ်ပကိးသရၣ်သးဒံအဖိမုၣ်, ဒီးအဲၣ်ထူထံ အဲၣ်ထူထံခံဂၤန့ၣ်လီၤ. ဒီးဒ်န့ၣ်အသိးလီၤ ပကသ့ၣ်နီၣ်စ့ၢ်ကီး ပဖိမုၣ်ဖီဘျုးဝါ မ့ၢ်ဝဲဒၣ်ပသရၣ်ယီၤတခ့ၣ်အဖိမုၣ်, အဝဲဒုးခဲအံၤအိၣ်လၢတၢ်ဆါဟံၣ် ကဘၣ်ကွဲးက့ၤအချံသ့ၣ်တဖၣ် ဘၣ်ဆၣ်သနာ်က့ခီဖျိလၢ အဘ့ၣ်ကိၢ်ထီၣ်အဃိသတးဒီးကွဲးဝဲတန့ၢ်ဘၣ်, ဒီးပနၢ်ဟူဘၣ်လၢအချံသ့ၣ်တဖၣ်စ့ၢ်ကီးအါထီၣ်အဃိ ပကသ့ၣ်နီၣ်လၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးအသီတဂၤမ့ၢ်ဝဲဒၣ် ဖိခွါရၤယၢၤ, အဝဲဒုးဘၣ်ကွၢ်ဆၢၣ်မဲာ်ဒီးသူၣ်အတၢ်ဆူးတၢ်ဆါ, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤဒ်မ့ၢ်ဝဲဒၣ်ပိာ်မုၣ်ကရၢတဲာ်နံၤ အတၢ်ဘူၣ်တၢ်ဘါအသိးန့ၣ် ပကသ့ၣ်နီၣ်စ့ၢ်ကီးမိၢ်သ့ၣ်တဖၣ် လၢအဝဲသ့ၣ်ကထုကဖၣ်လၢမုၢ်တနံၤညါအံၤ ကနုာ်လီၤလၢတၢ်ထုကဖၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်ထုကဖၣ်အဂ့ၢ် ဒ်ပသရၣ်ဒိၣ်သ့ၣ်ညါဝဲအသိး ပကသ့ၣ် ဒ်သးစီဆှံထိးဘၣ်အီၤအသိး ကဘါထုကဖၣ်စ့ၢ်ကီးန့ၣ်လီၤ. ဒီးတချုးလၢပလဲၤလၢတၢ်ထုကဖၣ်ဒီး ပကရူၢ်သကိးမီထိၣ်, ဒီးတၢ်ထုကဖၣ်တၢ်သးဝံၣ် မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ်လၢပဂီၢ်, မ့ၢ်ဝံၤတဘျီဃီဒီးအဝဲကဆိၣ်ဂ့ၤပျၢ်စ့ၢ်ကီးတၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်အီၤလၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံအကီၢ်လီၤ. တၢ်ထုကဖၣ်အဆၢကတီၢ် ကွံာ်လၢဟီၣ်ခိၣ်လီၤ, ဒုးတီၤလီၤယၤ လၢယွၤ မၤကယဲၢ်ယသး ယမုၢ်လၢ်တၢ်မ့ၢ်တ့ တၢ်ထူကပၤအဆၢကတီၢ်. ဘါထုကဖၣ်သကိး လၢတၢ်သးတဖျၢၣ်ဃီဃုာ်ဒီး ပကစၢ်ခရံာ်သးဘိလၢအိၣ်လၢပၢ်အစုထွဲ အဘၣ်ပၢ်ဧၢ, ပစံးဘျုး စံးဘျုး စံးဘျုးနၤဒိၣ်နီၢ်မး လၢနမ့ၢ်ကစၢ်ယွၤ, ဒီးနမၤန့ၢ်တၢ်ခဲလၢာ်လၢပဂီၢ်န့ၣ်လီၤ. ပဝဲသ့ၣ်တဖၣ် တနံၤညါအံၤ တၢ်လၢပမၤအီၤသ့ မ့ၢ်ဒၣ်တချုးလၢပခါထီၣ်ပခီၣ်လၢတနံၤညါအံၤ, တချုးဒ်လၢပဝဲသ့ၣ်တဖၣ်ပလဲၤတၢ်ဒီး ပစံးဘျုးက့ၤကစၢ်ယွၤ, ဒီးဒိးပၢဒိးဆှၢအးလီၤပသးဆူကစၢ်ယွၤအစုပူၤ, လၢပတၢ်အိၣ်မူ တၢ်ဟူးတၢ်ဂဲၤ တၢ်စံးတၢ်ကတိၤ တၢ်ဖံးတၢ်မၤတခါဂ့ၤတခါဂ့ၤ, မ်အကမ့ၢ်လၢကစၢ်ယွၤအလၤကပီၤအဂီၢ်န့ၣ်တက့ၢ်. ဒီးနပာ်မူပှၤစ့ၢ်ကီး မ့ၢ်ဒၣ်လၢယွၤအလၤကပီၤအဂီၢ်န့ၣ်လီၤ. အဃိတနံၤညါအံၤ နဒုးသ့ၣ်နီၣ်ပှၤလၢနကလုၢ်ကထါ, ကစၢ်ဧၢ, ပှၤအိၣ်ဒံးအါမးလၢသးခုတူၢ်လိာ်ကစၢ်ယွၤအကလုၢ်ကထါ, လၢအဝဲသ့ၣ်တနၢ်ဟူဒံးကစၢ်အကလုၢ်ကထါအိၣ်ဝဲဒၣ်အါမးအဃိန့ၣ်, တနံၤညါအံၤကစၢ်ဧၢ, မ်ပကမ့ၢ်ဖိသ့ၣ်တဖၣ် လၢကတဲာ်ကတီၤသးထီဘိ, ဒီးဟ့ၣ်ခီဟ့ၣ်နီၤစ့ၢ်ကီး ပှၤအါဂၤလၢတနံၤညါအံၤအိၣ်ဒီးတၢ်ဃံးတၢ်စ့, လၢအမ့ၢ်ဝဲဒၣ်တၢ်ဆီၣ်သနံးလၢအမ့ၢ်တၢ်ပျံၤတၢ်ဖုးသ့ၣ်တဖၣ်အံၤ, ကဒိးန့ၢ်က့ၤတၢ်သးခုအကစီၣ်, လၢအမ့ၢ်ပကစၢ်, လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးတကးဒံးဘၣ် ယွၤပကစၢ် ပစံးဘျုးနၤဒိၣ်မး, လၢတနံၤညါအံၤ ပအိၣ်ဒီးတၢ်အုၣ်သးသ့ၣ်တဖၣ်လၢပနၢ်ဟူဘၣ်အီၤ, ဒီးအဒိၣ်ကတၢၢ် ပဆၢဂ့ၤဘၣ်ပသရၣ်မုၣ်လီရၤထူ, ဒီးအဝၤသးဘိဃုာ်ဒီးအဖိမုၣ်ဖိ, နကဆိၣ်ဂ့ၤအီၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒ်မ့ၢ်မိၢ်လၢလုၢ်ထီၣ်တ့ၢ်အသးအသိးန့ၣ်, တၢ်လၢအဖံးမၤဝဲတခါဂ့ၤတခါဂ့ၤ ကစၢ်ဧၢ ဆိၣ်ဂ့ၤအီၤ, ဒီးဆိၣ်ဂ့ၤဒူၣ်ဖိထၢဖိလၢအဘၣ်ထွဲဒီးအီၤ, တၢ်သးခုကစီၣ်အပျီလၢဘၣ်ထွဲဒီးအဒိၣ်ကတၢၢ်တၢ်လၢအဝဲဒၣ်မၤဝဲခဲလၢာ်အံၤ, ဆိၣ်ဂ့ၤအီၤ လဲၤဃုာ်တၢ်ဒီးအီၤန့ၣ်တက့ၢ်. ပဆၢဂ့ၤဘၣ် လီၤလီၤဆီဆီတနံၤညါအံၤ ပှၤလၢအမၤသကိးတၢ်သရၣ်မုၣ်အဲၣ်ဒူ, နကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ ကဘၣ်ဘျုးဘၣ်ဆိၣ်လၢနၤ, မိၢ်လၢဒ့န့ၢ်ပှၤတၢ်, ပုၢ်လၢဖီၣ်န့ၢ်ပှၤစဲးဖီကဟၣ်, ပုၢ်လၢဒိးန့ၢ်ပှၤတၢ်အဂီၢ်, တကးဒံးဘၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤညါအံၤပအိၣ်ဒီးတၢ်အခွဲး လၢပဘူၣ်ထီၣ်ဘါထီၣ်ဘၣ်ကစၢ်ယွၤန့ၣ်လီၤ. ကစၢ်ဧၢ, ပဝဲသ့ၣ်တဖၣ် မ့မ့ၢ်လၢပတၢ်မ့ၢ်တၢ်အဃိဒီး, ပကဘူၣ်ထီၣ်ဘါထီၣ်ကစၢ်ယွၤဒ်လဲၣ်မးတသ့တန့ၢ်တကြၢးစ့ၢ်ကီးဘၣ်န့ၣ်လီၤ. ဘၣ်ဆၣ်တနံၤအံၤခီဖျိလၢပှၤနစၤရ့းဖိယ့ၣ်ၡူးခရံာ် လၢအဝဲဒၣ်အတၢ်ဒုးလၢဒုးပှဲၤပှၤအဃိဒီး, ပဝဲသ့ၣ်တဖၣ်ပအိၣ်ဘၣ်လၢကစၢ်အမဲာ်ညါခဲအံၤန့ၣ်, မ်ပကမ့ၢ်ဖိသ့ၣ်တဖၣ်ဒ်ကစၢ်ဆၢထံၣ်ပှၤအသိး, ဒီးတၢ်အိၣ်လၢကစၢ်အမဲာ်ညါလၢတၢ်ဘါထုကဖၣ်သကိးန့ၣ်, ကစၢ်သးဘိယွၤဧၢ, သုတမ့ၢ်စ့ၢ်ကီးဝဲဒၣ် တၢ်မၤဝံၤတၢ်အမံၤတဂ့ၤ, ဒီးသုတမ့ၢ်စ့ၢ်ကီးတၢ်အသီၣ်တဂ့ၤ, သုတမ့ၢ်စ့ၢ်ကီးတၢ်ထုကဖၣ်အဂ့ၢ်တဂ့ၤ, မ့မ့ၢ်တခီကမ့ၢ်တၢ်လုၢ်နၢမူစီဆှံလၢအိၣ်ဒီးတၢ်ဆီၣ်လီၤသး, ကမ့ၢ်ဝဲဒၣ်တၢ်လုၢ်နၢမူစီဆှံလၢအတုၤထီၣ်ဘးဆူကစၢ်အအိၣ်, ပျဲနသးစီဆှံပၢပှၤ, မၤပှဲၤပသူၣ်ပသး မျးကယၤပှဲၤပှဲၤ, ဒီးတနံၤအံၤတၢ်ဃ့ဒီးကိးထီၣ်အံၤန့ၣ် တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ မ့ၢ်အိၣ်ဘၣ်ဖုးလၢတၢ်ပာ်ထီၣ်ထီသးသ့ၣ်တဖၣ်, မ့ၢ်အိၣ်ဘၣ်ဖုးဝဲဒၣ်လၢတၢ်စၢဃာ်ပှၤဂၤတၢ်ကမၣ်သ့ၣ်တဖၣ်ခဲလၢာ် တြူာ်ကွံာ်န့ၢ်ပှၤ, ဒီးတၢ်ထုကဖၣ်တနံၤအံၤန့ၣ် ကစၢ်ဧၢ, ကမ့ၢ်ဝဲဒၣ်ဒ်ယွၤသးမုၢ်စီဆှံနဲၣ်လိပှၤ, ဒီးကစၢ်သးဘိယွၤဧၢ, တၢ်ခဲလၢာ်ကမ့ၢ်လၢတၢ်ဘၣ်ကစၢ်သးကသ့အီၤမၤစၢၤဘၣ်န့ၣ်တက့ၢ်. စံးဘျုးနၤလၢကစၢ်အဖိ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဖိခွါအဲၣ်ထူထံ, နမနုၤနဖိလီၤ. ကစၢ်သးဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤတနံၤအံၤတီတီ, မ့ၢ်သးစၢ် ဒီးမ့ၢ်ပှၤတဂၤလၢအိၣ်ဒီးတၢ်သးစဲသ့ၣ်တဖၣ်, လၢအဝဲဒၣ်အတၢ်အိၣ်မူပူၤလၢကစၢ်သးဘိယွၤဧၢ, ကျဲးစၢးဝဲဒၣ်, ဒီးမုၢ်တနံၤကထီၣ်ဘးဝဲဒၣ်, ဒီးကမ့ၢ်ဖိသးစၢ်တဂၤလၢကဲထီၣ်ဝဲဒၣ်ယွၤဒီးပှၤကညီအလၤကပီၤကအိၣ်ဖျါထီၣ်ဒိၣ်ဒိၣ်မုၢ်မုၢ်လၢအဝဲဒၣ်အတၢ်အိၣ်မူပူၤ, ဆိၣ်ဂ့ၤဘၣ်ဖိမုၣ်လါနီၢ်စ့, ဘါထုကဖၣ်လၢအဂီၢ်လီၤ. ချုးန့ၢ်နံၤအိၣ်ဖျဲၣ်ဆၢဂ့ၤတနံၤညါအံၤ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးမိၢ်ပၢ်ခိၣ်နၢ်သရၣ်သမါ လၢချုးန့ၢ်တၢ်ဖျီတၢ်စံးဘျုးစံးဖှိၣ်ဟံၣ်ဖိဃီဖိတၢ်လဲၤခီဖျိ, ဒီးတကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဒံး လီၤလီၤဆီဆီ ကစၢ်ဘၣ်နိဒီးပခိၣ်ဒ့ဝံးသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢအမ့ၢ်တၢ်တ့တၢ်ဖျီ, ဒီးတကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤ တလါညါအံၤ ကိးဒံနီၢ်ဂၤဒဲး ဆိၣ်ဂ့ၤဝဲသ့ၣ်တဖၣ်, ကဘၣ်ဘျုးဘၣ်ဆိၣ်လၢနၤဒီးပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ တကးဒံးဘၣ်ယွၤပကစၢ်ဧၢ, ပသးခုဒိၣ်မး လၢန့ၢ်ပှၤတၢ်အခွဲး လၢပပာ်ဖှိၣ်ထီၣ်အသးတမ့ၢ်ထဲသရိာ်စိမိၤပူၤဘၣ် လၢ Zoom meeting ပူၤ Facebook Live Stream YouTube သ့ၣ်တဖၣ် ကိးဒံနီၢ်ဂၤဒဲး လၢပာ်ဖှိၣ်ဘါထုကဖၣ်သကိးလၢတၢ်သးတဖျၢၣ်ဃီဒီး နကလုၢ်ကထါစံးဝဲဒၣ် သုတၢ်နာ်မ့ၢ်အိၣ်ထဲသိးတဘၣ်ချုးန့ၣ် သုကသူၣ်ကွံာ်ကစၢၢ်ဒၣ်လဲာ်သ့အဃိန့ၣ် တနံၤအံၤကစၢ်ဧၢ, တၢ်ကီတၢ်ခဲကစၢၢ် တၢ်ဃံးတၢ်စ့ၤကစၢၢ် တၢ်ပျံၤတၢ်ဖုးအကစၢၢ်သ့ၣ်တဖၣ် အိၣ်ဝးတရံးပဝဲသ့ၣ်တဖၣ်လီၤ. ပဟးဆှဲးအီၤတသ့ဘၣ်. အဃိကစၢ်သးဘိယွၤဧၢ, တနံၤညါအံၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ပကမၤသကိးတၢ်လီၤလးဒီးခရံာ်, ကစၢ်သးဘိယွၤဧၢ, ဝံသးစူၤ တနံၤညါအံၤ ပၢပၢၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး လၢတၢ်ထူၣ်ကဆှၣ်လိာ်သးလၢကစၢ်မဲာ်ညါအံၤ ကမ့ၢ်ဒၣ်တၢ်သးတဖျၢၣ်ဃီ လၢပကစၢ်မဲာ်ညါတံၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. အဆိကတၢၢ်ဒ်ပစံးဘျုးကစၢ်ယွၤလၢကစၢ်ယွၤဟ့ၣ်ပှၤမိၢ်ပၢ်ခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါလၢပထံၣ်ဘၣ်လၢ Zoom meeting Facebook Live Stream သ့ၣ်တဖၣ်လီၤ. ကစၢ်သးဘိယွၤ ပထံၣ်ဘၣ်ဝဲဒၣ် ဖံဖံစ့လိာ် မ့ၢ်ပတံၤဒီမိၢ်သးပှၢ် နကဆိၣ်ဂ့ၤအီၤ, ကစၢ်သးဖံအိၣ် 90 ဘျဲၣ်လံ ဘၣ်ဆၣ်ပထံၣ်ဘၣ်အိၣ်ဆူၣ်အိၣ်ချ့လၢကစၢ်အဘျုးအဖှိၣ်အဃိလီၤ. ဆိၣ်ဂ့ၤအီၤ, ဖိမုၣ်လၢအံးထွဲကွၢ်ထွဲ ဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံးတံၤဒီမံၤဝၤပိာ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါ ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ဖံဖံပှဲၤဖီဘါထုကဖၣ်လၢအဝဲသ့ၣ်ဒူၣ်ဖိထၢဖိအဂီၢ်လီၤ. ဖံအိၣ်ဒီး cholesterol 11 က့ၤလီၤ. ကစၢ်ဘါထုကဖၣ်လၢဝဲဒၣ်ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ညါမုၢ်လၢထူဘိပထံၣ်ဘၣ်အီၤစ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးကစၢ်သးဘိဆၢဂ့ၤဘၣ်စ့ၢ်ကီးဒံး ဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ်တဖၣ် မၤတၢ်လၢအပၢ်လၢအိၣ်ဒီးသးတၢ်ဟူးတၢ်ဆူၣ်တၢ်ဆါ ကစၢ်ကမၤဘျါက့ၤ ဒီးမၤကတနံၤ ကစၢ်သးဘိယွၤဧၢ, ပထံၣ်ဘၣ်ဒီးပဒီပုၢ်ဝဲၢ်တဂၤခံဂၤ လၢကစၢ်ယွၤအဘျုးအဖှိၣ်အဃိန့ၣ် ကစၢ်သးဘိယွၤဧၢ, လၢမ့ၢ်ဝဲဒၣ်ပဒီပုၢ်ဝဲၢ်မုၣ်ဆၢန့ၢ်စ့ ပဘါထုကဖၣ်, ဒီးကစၢ်သးဘိယွၤဧၢ နဘျုးနဖှိၣ်လီၤ. အဝဲဟဲက့ၤနှုတ်ဆက်ပှၤဒၣ်လဲာ် ပတသ့ၣ်ညါဘၣ်, တသ့ၣ်ညါယၤဒံး တသ့ၣ်ညါဘၣ်, ဆၢန့ၢ်စ့မး လၢအဘၣ်ဝဲဒၣ် breast cancer ကစၢ်ဧၢ, တၢ်ဘျုးလၢတၢ်ထုကဖၣ်အဃိဘျါက့ၤလံ, ဒီးတကးဒံးဘၣ် ပထံၣ်ဘၣ်စ့ၢ်ကီးဒၣ် ပဒီပုၢ်ဝဲၢ်မုၣ်လါမ့ၤဆၢ အဝဲဒၣ်စ့ၢ်ကီးဘၣ်ကွၢ်ဆၢၣ်မဲာ်ဒီး breast cancer လီၤ. ကစၢ်အဘျုးအဖှိၣ်အဃိ တြီကသံၣ်တၢ်ခဲလၢာ်ခဲဆ့ဘၣ်လီၤဘၣ်စးအသးဒီး အအံၤစ့ၢ်ကီးမ့ၢ်တၢ်လၢပဘၣ်စံးဘျုးအီၤအလီၢ်အိၣ်ဝဲဒၣ်လၢကစၢ်တလဲၤသဒၣ်ပတၢ်ထုကဖၣ်ဒီးစံးဆၢပတၢ်ထုကဖၣ် ဒ်တနံၤအံၤကစၢ်ကလုၢ်ကထါအသိးန့ၣ်လီၤ. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးဖံဖံလၢၢ်ထူဒီးဒူၣ်ဖိထၢဖိ လၢကစၢ်ယွၤ ကဆိၣ်ဂ့ၤအဝဲသ့ၣ်လၢသးပှၢ်ဆၢကတီၢ်ဃုာ်ဒီးဖိခွါဆံးအသဒါဖိလၢအိၣ်တဆူၣ်ဘၣ်အံၤန့ၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ပထံၣ်ဘၣ်ဖုပီဒီးဖံအစံဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ကစၢ်သးဘိယွၤဧၢ, အံးထွဲကွၢ်ထွဲပၢဆှၢအဝဲသ့ၣ် လၢတနံၤဘၣ်တနံၤ တၢ်ဖံးတၢ်မၤ လီၤဆီဒၣ်တၢ်အဖု အဝဲဒၣ်တၢ်ဆူးတၢ်ဆါလၢအမ့ၢ်ဒၣ်ကးတၢ်ဆူးတၢ်ဆါတခါအံၤ ကစၢ်ကမၤဘျါက့ၤအီၤဒီးဟ့ၣ်အီၤတၢ်ဂံၢ်တၢ်ဘါ, ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီး ဖံဖံထူဂ့ၤဘါသကိးတၢ်ဒီးပှၤဆၢဂ့ၤအီၤလၢတၢ်ထုကဖၣ် လၢကဘၣ်ဆိၣ်လၢနၤအသး 86 နံၣ်လံ, ဘၣ်ဆၣ်သးဖှံလၢကစၢ်အပူၤန့ၣ်လီၤ. ကဲထီၣ်ဘၣ်ဒံးထိၣ်မိၢ်စီၤမိၢ်ပှၢ် ဖု Reverend စီၤဘီ ဘါထုကဖၣ်ဆၢဂ့ၤအီၤလၢတၢ်ထုကဖၣ်လီၤ. ကဘၣ်ဆိၣ်ဂ့ၤဆိၣ်ဝါလၢနၤ တကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဒီး အၣ်ဒ့နီၣ်လူမိၢ် ဖံဒူ ကစၢ်သးဘါသကိးတၢ်ဒီးပှၤ နကဆိၣ်ဂ့ၤ 90 ဘျဲၣ်လံ, နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးဖံမ့ၢ်ရံ ပထံၣ်ဘၣ်အီၤဘူၣ်သကိးဘါသကိးတၢ်ဒီးပှၤလီၤ. အိၣ်ဒီးစံးဆၢသူၣ်ဆၢဒၣ်က့ၤသးခုလၢရ့ဘၣ်ဒီး ကစၢ်ကိးမုၢ်ဂီၤဒဲးပထံၣ်ဘၣ်အီၤ ဒီးတကးဒံးဘၣ် ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ မ့ၢ်ဖံခရံာ်မ့ၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤတကးဒံးဘၣ် ဖံသီထူ ဟ့ၣ်အီၤတၢ်ဂံၢ်တၢ်ဘါဒီးဆိၣ်ဂ့ၤ 80 ဘျဲၣ်လံ, နကဆိၣ်ဂ့ၤအီၤတကးဒံးဘၣ် ပထံၣ်ဘၣ်စ့ၢ်ကီး ကိၣ်တူဒီမါခံဂၤလၢာ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် မၤအဲၣ်ရူၣ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ဖံဖံလၢာ်သီဒီးဒူၣ်ဖိထၢဖိ နကဆိၣ်ဂ့ၤလီၤဆီ ဖံပျိၢ်ကဆါတခါအံၤ ကစၢ်ကမၤဘျါက့ၤ ညါစၢ်တဖီဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ တနီၤပှၤမၤတၢ်သးခုကစီၣ်ဒူၣ်ဖိထၢဖိလီၤ. နကဆိၣ်ဂ့ၤအဝဲသ့ၣ်တဖၣ် ကိးဒံနီၢ်ဂၤဒဲး ကဘၣ်ဘျုးဘၣ်ဆိၣ်လၢနၤ, ဆိၣ်ဂ့ၤဘၣ်စ့ၢ်ကီးဒံး မၤနိဒီးဒူၣ်ဖိထၢဖိ နကဆိၣ်ဂ့ၤအီၤ ကစၢ်သးဘိယွၤ ပထံၣ်ဘၣ်လၢအပၢ် အက့အိၣ်တဆူၣ်ဘၣ် ဒီးဟဲတုၤလၢတီအူလီၤအဃိ ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်, ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး အဲၣ်တၢ်မုာ် ဒူၣ်ဖိထၢဖိလီၤဆီအမိၢ်သးပှၢ်န့ၣ် ကဲထီၣ်တၢ်အဲၣ်တၢ်ဘါ ခီဖျိသးလၢနၤ ပုၢ်ဒ့ခွါသရၣ်အဲၣ်တၢ်မူဒီးဒူၣ်ဖိထၢဖိသ့ၣ်တဖၣ်စ့ၢ်ကီး နကဆိၣ်ဂ့ၤစ့ၢ်ကီးအီၤ တကးဒံးဘၣ်ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပထံၣ်ဘၣ်စ့ၢ်ကီးဒံး ကစၢ်ဖိမုၣ်ခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ လၢသရိာ်စိမိၤပူၤ အမိၢ်လၢဒ့န့ၢ်ပှၤတၢ်ဆိၣ်ဂ့ၤအီၤ ဟ့ၣ်အီၤတၢ်အဲၣ်တၢ်ဘါအါန့ၢ်တဘိ ဘါထုကဖၣ်ဆၢလၢတၢ်ထုကဖၣ်လီၤ. မ့ၢ်မိၢ် မ့ၢ်ဝဲဒၣ်ခိၣ်နၢ်လၢထီဘိကဲထီၣ်ဒိၣ်ထီၣ်ထီလၢပဝဲသ့ၣ်တဖၣ်အဂီၢ်လီၤ. ကစၢ်သးအိၣ်လၢကစၢ်အမဲာ်ညါကိးမုၢ်နံၤတကးဒံးဘၣ် မ့ၢ်ပှၤလၢအအးလီၤသးလၢကစၢ်စုဆူၣ်ဘၣ်ဖိသ့ၣ်တဖၣ်လီၤ. မုၢ်တနံၤကစၢ်သးအိၣ်ကမ့ၢ်ပှၤလၢသ့ၣ်ညါဆၢက့ၤကစၢ် ဒီးဒုးတအၢၣ်လီၤတူၢ်လိာ်က့ၤကစၢ် ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢထံပယိၤပၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်အဲၣ်တၢ်ဘါ ပဆၢဂ့ၤဘၣ်စ့ၢ်ကီးဒံး ပညါဘဲလီၤ. ကစၢ်ကိးဘျီဒဲးအိၣ်မူဆူၣ်ဒံး ဟဲကိးဘှီးလီၤအခ့ ကစၢ်သးဘိယွၤ ခီဖျိတၢ်ဆူးတၢ်ဆါမၤတံာ်တာ်အီၤတဆံးတက့ၢ် လၢခိၣ်နူာ်ပူၤသွ့ခဲသ့ၣ်တဖၣ် ပျၢ်သးအဃိန့ၣ် ကစၢ်သးဘိယွၤဧၢ, မ့တမ့ၢ်တၢ်လၢအနီၢ်သးဂ့ၤဒံးဘၣ်ဆၣ် 27 မံၤပှဲၤဒီးကဘၣ်က့ၤဆဲးက့ၤသးန့ၣ် ကစၢ်ဘါထုကဖၣ်လၢကစၢ်နကဟ့ၣ်က့ၤအီၤတၢ်အဲၣ်တၢ်ဘါဒီးတၢ်ဆူးတၢ်ဆါခဲလၢာ် ကစၢ်ကမၤဘျါက့ၤ တကးဒံးဘၣ်ပထံၣ်ဘၣ်စ့ၢ်ကီး ဖံသရၣ်မုၣ်က့ၤက့ၤမၠးဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဖံ နကဟ့ၣ်အီၤတၢ်အဲၣ်တၢ်ဘါ အဝဲအပျိာ်ဆၢဃံသ့ၣ်တဖၣ် ကဘၣ်လီၤဘၣ်စးက့ၤသးခဲလၢာ်ခဲဆ့ ဒီးတကးဒံးဘၣ်ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ ဖုဖိကစၢ်ပၢ်ဘါထုကဖၣ်လၢအဝဲဒၣ်အဂီၢ်လီၤ. နကဟ့ၣ်အီၤတၢ်အဲၣ်တၢ်ဘါအိၣ်ဒီးစုစ့တၢ်ဆူးတၢ်ဆါ ဒီးကစၢ်ကမၤဘျါက့ၤဆိၣ်ဂ့ၤဘၣ်ဖံဆါ ဆၢဂ့ၤအီၤလၢတၢ်ထုကဖၣ် နကဟ့ၣ်အီၤတၢ်အဲၣ်တၢ်ဘါအဖံဒံးဘၣ်ဆိၣ်ဂ့ၤလီၤ. ဟးထီၣ်က့ၤလီၤကဲ နကဟ့ၣ်အီၤတၢ်အဲၣ်တၢ်ဘါ ပုၢ်ပိာ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ ဖံမ့ၣ်ရံၣ်ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဆိၣ်ဂ့ၤမၤစၢၤဘၣ်ဖံမ့ၣ်ရံၣ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးက့ၤ ကစၢ်ကမၤဘျါက့ၤအီၤ ဟ့ၣ်အီၤတၢ်အဲၣ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒံးအါန့ၢ်မူမူ ကစၢ်ဟ့ၣ်အီၤတၢ်အဲၣ်တၢ်ဘါအါန့ၢ်မ့ၣ်ရံၣ် နကဆိၣ်ဂ့ၤအီၤ 80 ဘျဲၣ်လံ ဆိၣ်ဂ့ၤအီၤ တကးဒံးဘၣ်ပထံၣ်ဘၣ်ညါဟူမုၢ်အိၣ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ ကစၢ်သးဘိယွၤဧၢ နဘျုးနဖှိၣ်အဃိပှဲၤဒီး 79 နံၣ် ဒီးတကးဒံးဘၣ်က့ၤနုာ်လီၤလၢ 80 လံ နကဟ့ၣ်အီၤတၢ်အဲၣ်တၢ်ဘါဒီးဆိၣ်ဂ့ၤချ့တကးဒံးဘၣ်ညါအဲၣ်ထံကီၢ်မူ ဘါထုကဖၣ်လၢအဝဲဒၣ်အဂီၢ်လီၤ. နကဆိၣ်ဂ့ၤအီၤ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် ကစၢ်ဧၢ နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ တကးဒံးဘၣ်ညါအံၤဆူၣ်ပထံၣ်ဘၣ်လၢဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်အဲၣ်တၢ်ဘါ အိၣ်ဒီးစံးဆၢသူၣ်ဆၢတဆံးတက့ၢ် ဒၣ်ကဲဘၣ်ဆၣ်ခီဖျိအကတီၢ်သးအဃိ ပတၢ်လၢအိၣ်ဆူၣ်အိၣ်ချ့ ဟဲဘါယွၤကဲပသးခုဒိၣ်မးလၢပစံးဘျုးကစၢ်ယွၤလၢ ပအိၣ်ဒီးမိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဆိၣ်ဂ့ၤဒီးမၤစၢၤပိာ်တ့တိၢ်အဖုဖံသ့ၣ်တဖၣ်လၢသးပှၢ်ဆၢကတီၢ်နၤကလံၤထီၣ်တနၢ်ဟူတၢ်ဂ့ၤဘၣ် ဘၣ်ဆၣ်ပဆၢဂ့ၤအီၤလၢတၢ်ထုကဖၣ်လီၤ. ဆိၣ်ဂ့ၤဘၣ်ညါဖီဘျံးသ့မိၢ်အမိၢ် ကစၢ်ဖံအိၣ် 95 နံၣ်လံ နကဟ့ၣ်အီၤတၢ်အဲၣ်တၢ်ဘါတၢ်အိၣ်ဆူၣ်အိၣ်ချ့ ဟဲခီဖျိသးလၢနၤတကးဒံးဘၣ် ပှဲၤပှဲၤဘါသးခုဘၣ် လၢထံၣ်ဘၣ်အဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ မၤစၢၤဘၣ်န့ၣ်တက့ၢ်. ယွၤမစၢ်ဧၢ ဟ့ၣ်အီၤတၢ်အဲၣ်တၢ်ဘါတၢ်အီၣ်တၢ်အီလၢအီၣ်ဝဲသ့ၣ်တဖၣ် တၢ်မံသ့ၣ်တဖၣ်ကဲထီၣ်တၢ်ဂံၢ်တၢ်ဘါ ဒီးတကးဒံးဘၣ် ဆၢဂ့ၤဘၣ်စ့ၢ်ကီးမၤပိလ့အပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးတံလုၢ်မီၢ် လၢအိၣ်ဒီးခီၣ်လ့ၢ်ခိၣ်ဆါအံၤ ကစၢ်ဧၢ နကဟ့ၣ်အီၤတၢ်အဲၣ်တၢ်ဘါ တကးဒံးဘၣ်ပဆၢဂ့ၤဘၣ် ပအိၣ်ဒီးခိၣ်နၢ်သူၣ်က့သးပှၢ်သ့ၣ်တဖၣ် တၢ်တံအ့ဒြူပၢ် နကဆိၣ်ဂ့ၤ 81 လံ နကဟ့ၣ်အီၤတၢ်အဲၣ်တၢ်ဘါ တကညါအ့ဒြူမိၢ် နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်သးဘိ ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးညါဆၢဖိမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤလၢသးပှၢ်ဆၢကတီၢ် ဆိၣ်ဂ့ၤဘၣ်စ့ၢ်ကီးဒံး ပတံခ့ၣ်ကံၣ်ပၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ ကစၢ်သးဝဲဒၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် နကဟ့ၣ်အီၤတၢ်အဲၣ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒံး ကီၢ်ကၠံအမိၢ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤစၢၤခုၣ်အမိၢ် နကဟ့ၣ်အီၤတၢ်အဲၣ်တၢ်ဘါလၢသးပှၢ်ဆၢကတီၢ် တကးဒံးဘၣ် ခးဖီအမိၢ်ပၢ်သ့ၣ်တဖၣ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ ဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဒီပလၢအမ့ၢ်ဒၣ်န့ၢ်တၢ်ဂ့ၤဖု 80 ဘျဲၣ်လံ အိၣ်ဒီးစုစ့တၢ်ဆူးတၢ်ဆါတၢ်လီၤ. ကစၢ်ဘါထုကဖၣ်လၢအဂီၢ်န့ၣ်လီၤ. ဒ်န့ၣ်အသိးယွၤပကစၢ်ဧၢ ပထံၣ်ဘၣ်ညါမိၢ်ဝဲဒၣ်ဘါသကိးတၢ်ဒီးပှၤကိးမုၢ်လီၤ. နကဟ့ၣ်အီၤတၢ်အဲၣ်တၢ်ဘါ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်လၢမၤတံာ်တာ်လီၤ. ဘါထုကဖၣ်လၢအဂီၢ်န့ၣ်လီၤ. ကစၢ်သးအိၣ်ဒီးပနၢ်ဟူဘၣ်လၢအဟံၣ်စ့ၢ်ကီး ပညါဟဲအိၣ်ဝဲဒၣ်တဂၤ အဝဲဒၣ်ဒ်တမ့ၢ်ပှၤစူၢ်က့ၤနာ်က့ၤတၢ်ဒံးဘၣ်. ကစၢ်သးဘိယွၤဘၣ်ကွၢ်ဆၢၣ်မဲာ်ဒီးပျ့ၤ cancer န့ၣ်လီၤ. တနံၤညါအံၤဒၣ်လဲာ် ကစၢ်သးဘိယွၤဧၢ, အဝဲသ့ၣ်တဖၣ်မ့ၢ်ကက့ၤထီၣ်အဒုတဲတဘၣ် ဘၣ်ဆၣ်ကစၢ်ဧၢ ပသ့ၣ်ညါဝဲဒၣ် လၢတၢ်ဆူးတၢ်ဆါသ့ၣ်တဖၣ်အံၤ ဒ်နောက်ဆုံးအဆင့်လီၤ. ဘၣ်ဆၣ်တနံၤညါအံၤ တၢ်လၢကစၢ်ယွၤအမဲာ်ညါန့ၣ် ပှၤလၢအအးလီၤသးကိးဂၤဒဲးအံၤ တၢ်မုၢ်လၢ်တလၢာ်နီတဂၤဘၣ်အဃိ ကစၢ်ဘါထုကဖၣ်လီၤ. ပညါအံၤမ့တမ့ၢ်ပှၤလၢအသ့ၣ်ညါက့ၤဒံးနၤဘၣ်ဆၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤ ပဘိၣ်ဘံအီၤလၢယွၤအစိမ်ကလီၣ်ဖျါထီၣ်အသး, ဒီးကစၢ်ဧၢ အဝဲကဒိးန့ၢ်က့ၤတၢ်ထူၣ်ဖျဲးဒ်န့ၣ် ကစၢ်အကလုၢ်ကထါအသိးလီၤ. ကစၢ်နောက်ဆုံးအဆင့်န့ၣ် အိၣ်ဒၣ်လၢပှၤကညီအတၢ်ပာ်ပနီၣ်လီၤ. ကစၢ်ယွၤမၤခဲလၢာ်သ့လီၤ. တၢ်တသ့တအိၣ်ဘၣ်ဒီးတၢ်နာ်ဘၣ်န့ၣ်လီၤ. အဃိကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လီၤဆီဒၣ်တၢ်, ကစၢ်သရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးဖံပျဲစ့မိၢ် နကဟ့ၣ်အီၤတၢ်အဲၣ်တၢ်ဘါ နုာ်လီၤလၢ 82 လံ ဆိၣ်ဂ့ၤဘၣ်စ့ၢ်ကီးဒံး ဖံဖဲထူ ဘါထုကဖၣ်လၢအဂီၢ် ပူၤကွံာ်အစုကၢ်လီၤ. ကစၢ်နကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဖုစီၤရ့းဘါထုကဖၣ်လၢအဂီၢ်လီၤ. ပသိၣ်ပူၤထံအိၣ်အံၤ ကစၢ်မ့တမ့ၢ်လၢကစၢ်မၤဘျါက့ၤဒ်ကစၢ်အဝဲဒၣ်သးပှၢ်လံ ဟ့ၣ်အီၤတၢ်ဂံၢ်တၢ်ဘါ ပအိၣ်ဒီးပဖုဖုစီၤရ့းလၢကၠိကရၢၢ်ပူၤလီၤ. အဝဲဒၣ်အခီၣ်ကၤ အခီၣ်တကးခါန့ၣ် ဘါယွၤတုၤကိးမုၢ်လီၤဒီး အခီၣ်တခါအံၤကက့ၤဆဲးလီၤသး တမ့ၢ်တၢ်လၢအညီဘၣ် အသးအိၣ် 90 ဘျဲၣ်လံ. ဘၣ်ဆၣ်တနံၤအံၤကစၢ်ဧၢ မ့ၢ်ကစၢ်အဖိလီၤ ကစၢ်အသးအိၣ်အီၤလီၤ. ကစၢ်မၤဘျါက့ၤအီၤသ့လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ် ပဆၢဂ့ၤဘၣ်ဖံအ့ဖြ့ၣ်မိၢ် မဟါကတနံၤပထံၣ်ဟဲဘါယွၤ ကစၢ်အဖံနုာ်လၢ 87 လံ နကဟ့ၣ်အီၤတၢ်ဂံၢ်တၢ်ဘါ ဖုသးရ့ၣ်ဘီပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ်ယွၤပစၢ် ပဆၢဘၣ်တၢ်ဂီၤပၢၢ်လီၤစ့ၢ်နီၤ တံဘံထူ ပကွၢ်ပဆိကမိၣ်သးစၢ်လီၤ. ဘၣ်ဆၣ် 77 ဘျဲၣ်လံအဃိ ကစၢ်ပထံၣ်ဘၣ် မဟါကတနံၤစီၤလီခီဒၣ်လဲာ် ဟးထီၣ်က့ၤလီၤဃၢထီၣ်တစဲး နကဟ့ၣ်အီၤတၢ်ဂံၢ်တၢ်ဘါ ဒီးသဲစံၣ်ဖိတၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤအီၤ တယဲၢ်ခုၣ်ပၢ် ကစၢ်သးဘိယွၤဧၢ အဝဲစ့ၢ်ကီး 70 လၢနုာ်လီၤလၢ 80 ဃၣ်ဃၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ကစၢ်သးဘိယွၤဧၢ ဘၣ်ဆၣ်ပထံၣ်ဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဂံၢ်တၢ်ဘါလၢကစၢ်ဟ့ၣ်သါအီၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ် လီၤဆီဒၣ်တၢ် တံစၣ်ဒံၣ်လၢကလံၤမၤတံာ်တာ်အီၤ ကစၢ်နကဆိၣ်ဂ့ၤအီၤ ဆိၣ်ဂ့ၤဘၣ်အၣ်ဒံၣ်အါၡါ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်တံလၢပှဲၤဒီးအမိၢ်သးပှၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဖံအမလ့ၤဖံ ကစၢ်ဧၢ 90 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ညါစံဘၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ တၢ်အဲၣ်ဖိအမိၢ် လၢသးပှၢ်ဆၢကတီၢ် ကစၢ်ဧၢ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ဒီး ဆၢဂ့ၤအီၤလၢတၢ်ထုကဖၣ်လၢကစၢ်ဧၢ ကဘၣ်ဘျုးဘၣ်ဆိၣ်လၢကထံၣ်ဘၣ်အဖိအလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီတကးဒံးဘၣ် ဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒံး ပမၤ Jasmine အမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤန့ၣ်တက့ၢ်. တံၤသကိးဖးလ့မံၤပှၢ်ပိာ်မုၣ် 90 ဘျဲၣ်လံ ဖံကစၢ်ကဲဒုးကဲထီၣ်ဒုးထီၣ်တီတုၤခဲအံၤထံလီၤ. နကဆိၣ်ဂ့ၤဘၣ်အဖံ ကအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်လၢနၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ကစၢ်ဟးမံတကဲလၢၤဘၣ်ဆၣ် ထဲအတုၤအခံန့ၣ် ကစၢ်သးဘိယွၤဧၢ ပထံၣ်ဘၣ်လၢတၢ်ဘူၣ်တၢ်ဘါလၢဟံၣ်တဘျီတဘျီ ဖံတလီၤတူာ်လီၤကာ်နီတဘျီဘၣ်. ဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်ဒီးဖုတၢ်ကဒုလၢကလံၤမၤတံာ်တာ်အီၤ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ ဖံဖီဂ့ၤ ဘါထုကဖၣ်လၢ 80 ဘျဲၣ်မး ကလံၤမၤတံာ်တာ်အီၤ နကဆိၣ်ဂ့ၤအီၤတကးဒံးဘၣ် ကစၢ်ဧၢ ပအိၣ်စ့ၢ်ကီးဒီး သရၣ်ဟ့ၣ်သါမံၤပှၢ်ပိာ်မုၣ်လၢဘူၣ်သကိးဘါသကိးတၢ်ဒီးပှၤလီၤ. ကစၢ်နကဆိၣ်ဂ့ၤအီၤ အဝဲဒၣ်အိၣ်စ့ၢ်ကီးဒီး လိသ့ကၠီကၠ့ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဖံဖီဒိၣ် ဘါထုကဖၣ်လၢအဂီၢ်လီၤ. ဖံခုၣ်ပထံၣ်ဘၣ်လၢကစၢ်သးဘိယွၤဧၢ အဝဲအိၣ်ဒီးကလံၤတၢ်မၤတံာ်တာ် နကဆိၣ်ဂ့ၤအီၤ တကးဒံးဘၣ် ဆိၣ်ဂ့ၤဒီးမၤစၢၤတံၤဖုကဲၣ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါဒီးဘၣ်ဘျုးဘၣ်ဆိၣ်လၢနၤ ဒီးကစၢ်သးဖိလၢန့ၢ်သါသ့ၣ်တဖၣ်စ့ၢ်ကီးန့ၣ်တက့ၢ်. GLY ကစၢ်သးဘိယွၤဧၢ အဝဲဒၣ်ကလံၤမၤတံာ်တာ်ဝံၤ ဘၣ်ဆၣ်ကစၢ်ပှၤလၢကလံၤမၤတံာ်တာ်ဝံၤ ဟးက့ၤလဲၤက့ၤသ့မ့ၢ်ဒၣ်အဖုလီၤ. အဃိနကဟ့ၣ်အီၤတၢ်ဂံၢ်တၢ်ဘါဒီးအိၣ်ဆူၣ်အိၣ်ချ့လၢပှဲၤ ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢအဘူးအတံၢ်သ့ၣ်တဖၣ် လၢအယံၤသ့ၣ်တဖၣ် မ့ၢ်ကစၢ်ဘါထုကဖၣ်လၢတနံၤအံၤ ဘူၣ်သကိးဘါသကိးတၢ်ဒီးပှၤကိးဂၤဒဲး ကစၢ်ဖံဖံ Lewis ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ တနံၤအံၤ ပဆၢဂ့ၤဆၢဝါအီၤသ့ၣ်တဖၣ်လၢတၢ်ထုကဖၣ်လီၤ. ကစၢ်သးဘိယွၤတနီၤဒ်ပတသ့ၣ်ညါဘၣ် ဘၣ်ဆၣ်ဘူၣ်သကိးဘါသကိးတၢ်ဒီးပှၤလၢသးပှၢ်ကတီၢ် နကဆိၣ်ဂ့ၤဝဲသ့ၣ်ကိးဂၤဒဲး ဆိၣ်ဂ့ၤဘၣ်ပညါထံဖီ ကစၢ်ဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်သးဘိယွၤသးပှၢ်လံ ဘၣ်တြီဃာ်အသးလၢစဲး နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးညါ design ထူမိၢ် ဘါထုကဖၣ်လၢဆၢဂ့ၤလၢတၢ်ထုကဖၣ်လီၤ. နကဆိၣ်ဂ့ၤဒီးမၤစၢၤသရၣ်စၢ်စံလိပၢ်အဂီၢ် ဘါထုကဖၣ်လီၤ. ကစၢ်သးအဝဲဒၣ် အိၣ်ဒီးကလံၤတၢ်မၤတံာ်တာ်အီၤ ဒီးတကးဒံးဘၣ်အသးလၢန့ၢ်ထီၣ်လံ ဒီးတကးဒံးဘၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် အခံအိၣ်ဒီးတၢ်ပျံၤတၢ်ဖုးတၢ်ဆိကမိၣ်ပျံၤတၢ်တခါလီၤ. အဃိကစၢ်သးဘိယွၤတနံၤညါအံၤ နကဆိၣ်ဂ့ၤဘၣ်ပတံၤ ကစၢ်သးဘိယွၤဧၢ ကပူၤဖျဲးဒီးတၢ်ဆိကမိၣ်ပျံၤတၢ်သ့ၣ်တဖၣ် ဒီးနကဟ့ၣ်က့ၤအီၤတၢ်ဂၢၢ်တၢ်ကျၢၤတၢ်စိတကမီၤ ဟဲခီဖျိသးလၢနၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးသရၣ်ပယၤမ့ၢ်အမိၢ်လၢအသးနံၣ် 100 ဘျဲၣ်လံ ဒ်န့ၣ်အသိးကစၢ်သးဘိယွၤဧၢ ဖံသရၣ်မန့ 106 နံၣ်လံ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးတၢ်ဝါဖုဖံ လၢအဝဲသ့ၣ်တဖၣ်လၢသးပှၢ်ဆၢကတီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါသူၣ်က့သးပှၢ်သ့ၣ်တဖၣ်လၢပသ့ၣ်ညါတနီၤဒီးပဘၣ်ထွဲလိာ်သးတနီၤတနီၤလၢဘူၣ်သကိးဘါသကိးတၢ်လၢပတသ့ၣ်ညါကိးဒံးတဘျုးဒံးတဘျုးဂၤ နကဆိၣ်ဂ့ၤဝဲသ့ၣ်တဖၣ်ကိးဒံးနီၢ်ဂၤဒဲး ဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. တဂီၤညါအံၤပအိၣ်ဒီးဖိခွါ Ryan လၢကစၢ်ဧၢ ဘၣ်တၢ်ပာ်ဖျါထုကဖၣ်လၢအိၣ်ဒီးသုးတၢ်ဂံၢ်စၢ်ဘါစၢ်လီၤ. ဘါထုကဖၣ်လၢနကဆိၣ်ဂ့ၤအီၤ ဒီးနကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒီးမၤဘျါက့ၤတၢ်ဆူးတၢ်ဆါလၢပှၤနစၢ်ဖိယ့ၣ်ၡူးခရံာ်အမံၤ ပတံၤသရၣ်ဒိၣ်ဆၣ်မူ အိၣ်ဒီးသုးတၢ်ဂံၢ်စၢ်ဘါစၢ်ဘၣ်လဲဝဲဒၣ်လဲာ်ပာ်လီၤ. ဘၣ်ဆၣ်ကစၢ်အဝဲဒၣ်နာ်ဝဲလၢကစၢ်ယွၤကမၤသီထီၣ်က့ၤပှၤလၢအိၣ်လၢခရံာ်အပူၤအတၢ်အိၣ်မူလီၤ. အဃိနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံး ပအိၣ်ဒီးပဒီပုၢ်ဝဲၢ်မဒါခုၣ်စိ အဝဲစ့ၢ်ကီးအိၣ်ဒီးတၢ်ဆူးတၢ်ဆါလၢတၢ်မၤတံာ်တာ်လီၤ. ဘါထုကဖၣ်ကစၢ်မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ ဒီးနကဟ့ၣ်က့ၤအီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိနီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. အိၣ်ဒီးပုၢ်ဒ့မုၣ်သရၣ်မုၣ် Esther စ့ ဖိမုၣ်ဖိကစၢ်လၢအမ့ၢ်ထါလီၤအဲၣ်စ့ အဝဲဒၣ်ထီၣ်တဆါဟံၣ်ဒီးအိၣ်ဒီးတၢ်ဘီတခါအံၤ ကစၢ်သးဘိယွၤဧၢ ဘါထုကဖၣ်လီၤ. ကစၢ်သးဘိယွၤကဘျါက့ၤဂ့ၤဘၣ်ဒိၣ်ဒီးဖိသၣ်ဆံးဖိ သုမ့ၢ်ပှၤလၢအတူၢ်ဘၣ်တၢ်ဆူးတၢ်ဆါ လၢတၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်ဒီးကဲထီၣ်တၢ်ထီၣ်သ့ၣ်တဖၣ်တဂ့ၤ. ကစၢ်သးဘိနကတဲာ်ကတီၤဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒီးဒုးကတၢၢ်စးသးဝဲတၢ်ဆူးတၢ်ဆါလၢမၤတံာ်တာ်သးခဲလၢာ်ခဲဆ့ ကဘျါက့ၤဘၣ်ဒီးကပှဲၤဒီးတၢ်သးခု, ဒီးဒုးကတၢၢ်စးသးဝဲနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပဒီပုၢ်ဝဲၢ်ခွါသရၣ်အဲၣ်ဒိၣ်ဝါ ဖိခွါဖိလၢဘၣ်ကွဲးသးလၢဆံးဆံးဆၢကတီၢ်တဘျီဘၣ်တဘျီ မ့ၢ်ဒ်န့ၣ်အသိး ပဒီပုၢ်ဒ့မုၣ်သရၣ်မုၣ်လ့ကယၤ အဖိခွါလၢဘၣ်ကွဲးသးခီဖျိလၢကစၢ်အဖိဆံးလီၤ ဘၣ်ဆၣ်အပှံာ်လီၤ, ဘါထုကဖၣ်လၢအဂီၢ်တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီး Isaac သီပၢ်မူ နကဆိၣ်ဂ့ၤအဖိမုၣ်ဒလံနၤအဖိ နကဆိၣ်ဂ့ၤလၢအသွံၣ်ဝါအါ, ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး ဖိမုၣ်လၢအမ့ၢ်ဝဲဒၣ်ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢဖိခွါဖိလၢအမ့ၢ်ဝဲဒၣ် အဲၣ်ထူတီၢ်, ကစၢ်သးဘိယွၤဧၢ နကွၢ်န့ၣ် တြီသွံၣ်မံဝံၤန့ၣ်ကနၣ်လီၤ. ဘၣ်ဆၣ်ကစၢ်သးဝဲအသွံၣ်မံလိာ်ဒီးနကွၢ်လီၤဝါဒီးကစၢ်ပှၤမၤတသ့ဘၣ်. ကဘၣ်ဆၣ်ကစၢ်ဧၢ ပနာ်လီၤ ကစၢ်ယွၤဧၢ, ပကစၢ်လၢပဘါအီၤန့ၣ် တမ့ၢ်ပှၤအသံသ့ၣ်တဖၣ်အကစၢ်ယွၤဘၣ်, မ့ၢ်ပှၤအမူသ့ၣ်တဖၣ်အကစၢ်လၢမၤတၢ်သ့ မၤဘျါက့ၤတၢ်သ့ ဒီးမၤတၢ်ဒီးတကးဒီးပှၤလၢအမုၢ်လၢ်တၢ်လၢအီၤသ့ၣ်တဖၣ်အဂံၢ်ဘါဆူၣ်အဃိန့ၣ်, ကစၢ်ဧၢ အဲၣ်ထူတီၢ်, မ့မ့ၢ်ပှၤကညီမဲာ်ဒ်ကဘၣ်တြီသွံၣ် ဒီးယံာ်ဒီးကဘူးလီၤဘူးလီၤလီၤ. ဘၣ်ဆၣ်တနံၤအံၤကစၢ်ဧၢ နအဲၣ်အီၤ နပှ့ၤက့ၤအီၤလၢနသွံၣ်စီဆှံကမူက့ၤလၢအပူၤ, ဒီးကစၢ်ကမၤဘျါက့ၤသွံၣ်လၢဘၣ်တြီဝဲသ့ၣ်တဖၣ်အံၤ တၢ်ဂံၢ်စၢ်ဘါစၢ်ခဲလၢာ်ခဲဆ့ သွံၣ်ဝါသ့ၣ်တဖၣ်လၢအအံၤ ကစၢ်ကမၤဘျါက့ၤတကးဒံးဘၣ်. ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပၢ်ဆၣ် လၢအဝဲဒၣ်စ့ၢ်ကီး အိၣ်ဝဲဒၣ်ဒီးကစၢ်သးဘိယွၤဧၢ တၢ်ဆူးတၢ်ဆါလၢသွံၣ်ဝါအါ ဘါထုကဖၣ်လၢအဝဲဒၣ်ဖိမုၣ်ဆံးဆံး အဝဲစ့ၢ်ကီးအိၣ်ဒီးသွံၣ်ဝါအါတၢ်ဆူးတၢ်ဆါလီၤ. ကစၢ်သးဘါထုကဖၣ်လီၤ. ပမၤတသ့ဘၣ် ဘၣ်ဆၣ်ပဘါထုကဖၣ်သ့ လၢကစၢ်ယွၤကမၤတၢ်အဃိန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ကလံၤတၢ်မၤတံာ်တာ် ဒ်မ့ၢ်သံသံၣ်ခိၣ်ဖးဝ့ၢ်ဖိ, ဘါထုကဖၣ်လၢအဂီၢ်ဒီးအးလီၤဝဲလၢကစၢ်ယွၤကမၤတၢ်မျးကယၤပှဲၤပှဲၤလၢကစၢ်လၤကပီၤအိၣ်လၢမါလၢအံးထွဲကွၢ်ထွဲ ဆိၣ်ဂ့ၤဖိလၢအံးထွဲကွၢ်ထွဲ ဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အညါပံပံ နကဆိၣ်ဂ့ၤအီၤ နကဲအီၤတၢ်ဂံၢ်တၢ်ဘါလၢကလံၤမၤတံာ်တာ်အီၤ, တခိၣ်လၢအမိၢ်ဒ်ကစၢ်အဘျုးပှၤဒီးက့ၤလီၤန့ၢ်လံ ဘၣ်ဆၣ်ကစၢ်ကဘၣ်ကတီၤသးလၢထီဘိလီၤ. ဆိၣ်ဂ့ၤဘၣ်မၤဘီလ့ၣ် ဘါထုကဖၣ်လၢအပုၢ်ဒ့ခွါစၢ်လီၤလး ကစၢ်သးဘိယွၤဝဲခီၣ်တခါမၤဘျၢတသ့ဒံးဘၣ် ဒီးဟးတသ့ဒံးဘၣ် ဘၣ်ဆၣ်ပနာ်လၢမုၢ်တနံၤဟးထီၣ်က့ၤလီၤက့ၤသ့ ဖိမုၣ်နီၢ်ကျၢၤကျၢၤ ကစၢ်အဝဲဒၣ်ဟးတသ့အခီၣ်တခါန့ၣ် ဆံးလီၤဆံးလီၤအဃိ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤမ့ၢ်ဘၣ်ဖီနၢမူ ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်သးဘိယွၤဘါထုဒီးခွါကဲကဲအဂီၢ်မ့ၢ်ဂ့ၤ, ဒီးတကးဒံးဘၣ် ကစၢ်သရၣ်မုၣ်စၢ်လါမုၣ်အဝဲၢ်မုၣ် အဝဲၢ်ခွါလၢဘါထုကဖၣ်လၢကလံၤတၢ်မၤတံာ်တာ်ဃုာ်ဒီးမၤဘီလၢနကဆိၣ်ဂ့ၤအီၤလၢအစုတခီမၤဟူတနံၤညါစၢ်ရူ ဘါထုကဖၣ်လၢအဝဲသ့ၣ်အဂီၢ်လီၤ. ကစၢ်သးကလံၤမၤတံာ်တာ်တမ့ၢ်တၢ်လၢအညီလၢ်လၢ်ဘၣ်. အဃိကစၢ်ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ်မံၤကစၢ်ဧၢ, နကမၤဘျါက့ၤကလုာ်ဒီးလၢပှၤနစၢ်ဖိယ့ၣ်ၡူးခရံာ်မံၤ ဝံၤဆၢထၢၣ်က့ၤအဝဲသ့ၣ်တဖၣ်လၢတၢ်ဆူးတၢ်ဆါလီၢ်မံခိၣ်, ဒီးကစၢ်သးဘိယွၤအဝဲသ့ၣ်ကဒိးန့ၢ်တၢ်ထူၣ်ဖျဲးသပှၢ်ပှၢ်လီၤ. အဂ့ၢ်ဒ်လဲၣ် ပဘါထုကဖၣ်ခဲအံၤန့ၣ်မ့ၢ်လၢကစၢ်ယွၤအဃိန့ၣ် ကစၢ်ယွၤကမၤတၢ်လီၤ. ပဝဲဒၣ်တဘျီပဘါတၢ်လၢပတနာ်အိၣ်, ဘၣ်ဆၣ်ကစၢ်တဒူၣ်ဖျဲးဝဲဒီးတၢ်သးဒ်န့ၣ်စ့ၢ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤပအိၣ်ဒီး ကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံး ထံကီၢ်တၢ်ဟူးတၢ်ဂဲၤသ့ၣ်တဖၣ်, ဒီးစးဒၣ်ဘါထုကဖၣ်ဒီပုၢ်ဝဲၢ်လၢဘါသကိးတၢ်ဒီးပှၤကိးမုၢ်ဂီၤလၢမ့ၢ်မါနီၢ်ဖိ, ကစၢ်သးဘိယွၤဧၢ, အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢ 28 သီကဟဲက့ၤ, လၢကစၢ်သးဘိယွၤဧၢ ထံလီၢ်ကီၢ်ပူၤဒီးအဝဲသ့ၣ်တဖၣ်ကဟဲက့ၤမၤစ့ၢ်ကီးတၢ်သးခုကစီၣ်လီၤ. ပနၢ်ဟူဝဲဒၣ်ကစၢ်သးဘိယွၤဧၢ, အခဲအံၤလၢကီၢ်ဖးဖှိၣ်တပၤ ချံစဲးချံတၢ်လဲၣ်တၢ်တဒုခီဘၣ်. ဒ်န့ၣ်အသိးကစၢ်သးဘိယွၤ ပအိၣ်လၢလၢၢ်ဒိၣ်တပၤ မတၤမၤဟးထီၣ်တသ့ဘၣ်. ဒ်န့ၣ်အသိးကစၢ်သးဘိယွၤဧၢ တၢ်လီၢ်တနီၤနီၤ ကစၢ်သးဘိယွၤဧၢ ပှၤကးတံာ်ဃာ်တၢ်အနုၢ်တၢ်ဟးထီၣ်, ဒီးတကးဒံးဘၣ်ပအိၣ်လၢ လွံၢ်သီအူဖဲလၢ 4 မံၤလး 5 မံၤလးတပၤစ့ၢ်ကီးအိၣ်ဒီးတၢ်ကျိသီၣ်တၢ်သီ, ကစၢ်သးဘိယွၤဧၢ ပထံၣ်ဘၣ်လၢတၢ်လီၢ်တဘျုးတီၤလၢကယၤကီၢ်ဂ့ၤ connection ဒၣ်လဲာ်တန့ၢ်ဘၣ်. အဃိကစၢ်ဧၢ မ့ၢ်တၢ်တခါ လၢအပှၤဟီၣ်ခိၣ်ဖိမၤလီၤ. ဒီးကစၢ်သးဘိယွၤဧၢ ပဘူးဒံးဒီးဟီၣ်ခိၣ်ဒ်ပထံၣ်ဒၣ်ဟီၣ်ခိၣ်လီၤ. အဃိတနံၤညါအံၤကစၢ်ဧၢ ပကယံၤထီၣ်က့ၤကီးဒီးဟီၣ်ခိၣ်, ဒီးပကထံၣ်က့ၤကစၢ်ယွၤဒိၣ်န့ၢ်ဒံးတနံၤအံၤတၢ်မၤသးခဲလၢာ် ဟီဒ်လဲၣ်ဟီၣ်ခိၣ်အိၣ်ဒၣ်လၢအစုညါသးပူၤလီၤ. အဃိကစၢ်သးဘိယွၤဧၢ တနံၤညါအံၤနကလူး လၢနပျၢ်လီၤန့ၢ်ပှၤသ့ၣ်တဖၣ်အံၤန့ၣ် ဒီတဒၢဒၣ်ပှၤလၢအပျံၤအီၤသန့ၤသးလၢအီၤသ့ၣ်တဖၣ်အဃိန့ၣ်, ကစၢ်ဧၢ ဘါထုကဖၣ်လၢတနံၤညါအံၤ ပှၤအိၣ်လၢပပူၤမ်အဆူၣ်န့ၢ်ဒံးတၢ်လၢပဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်န့ၣ်တက့ၢ်. ပှၤအိၣ်လၢပပူၤအံၤဆူၣ်န့ၢ်ဒံးတၢ်အိၣ်လၢတၢ်ချၢသ့ၣ်တဖၣ်န့ၣ် ဒုးသ့ၣ်နီၣ်ထီၣ်က့ၤပှၤန့ၣ်တက့ၢ်. ယွၤဟ့ၣ်လီၤပှၤလၢတၢ်သးအသုးတမ့ၢ်ဘၣ်, ဟ့ၣ်လီၤပှၤလၢတၢ်စိတၢ်ကမီၤအဃိ တနံၤအံၤကစၢ်ဧၢ, ပမ့ၢ်ကစၢ်အဖိမုၣ်ခွါလၢကစၢ်ယွၤပာ်မူပှၤလၢပကဝံၤဆၢထၢၣ်က့ၤပှၤလၢအသးလီၤဘှါတမ့ၢ် ပကကအုကစွါဘၣ်အဃိန့ၣ်, ကစၢ်ဧၢ တၢ်ကီဒုးအိၣ်ဘၣ်ဆၣ်ကစၢ်ယွၤမၤတၢ်သ့လီၤ. အဃိကစၢ်တနံၤအံၤလၢတၢ်ကီဆၢကတီၢ် ပကလဲၤတၢ်ဒီးကစၢ်ယွၤလၢတၢ်နာ်န့ၣ် အီၤမျးကယၤပှဲၤပှဲၤလၢအဝဲကမၤတၢ်ဂ့ၤန့ၢ်ဒံး တၢ်လၢပဆိကမိၣ်အံၤလၢကျဲလၢပှၤကညီထံၣ်တသ့ လၢထိၣ်ဒၣ်လဲာ်တထံၣ်ဒံး လၢဆၣ်ဖိကီၢ်ဖိသ့ၣ်တဖၣ်တယီၢ်ဘၣ်ဒံး လၢကစၢ်ယွၤတၢ်ဆှၢပှၤအံၤန့ၣ် ပကမ့ၢ်ဖိသ့ၣ်တဖၣ် လၢလဲၤတၢ်လၢတၢ်သူၣ်တုၤလီၤသးတုၤလီၤလၢတၢ်စံးဘျုးစံးဖှိၣ်အါထီၣ်ဆူညါ, ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသဝံသဝါ ဘၣ်အိၣ်လၢပှၢ်ပူၤ ဘၣ်အိၣ်လၢခုပူၤ, တနီၤဘၣ်အိၣ်လၢကစၢၢ်ကလိကျါ တနီၤလၢထံဆၢကီၢ်ဆၢ တနီၤဟဲတုၤလၢဝ့ၢ်ပူၤ ဒီးတနီၤကစၢ်သးဘိယွၤဧၢ, က့ၤအိၣ်လၢသဝီဘၣ်ဆၣ်ဘၣ်အိၣ်ပျံၤအိၣ်ပံၤ ဘၣ်အိၣ်ဒီတဒၢသးသ့ၣ်တဖၣ်အံၤ ကစၢ်ဧၢ တနံၤညါအံၤ မ့ၢ်တၢ်တခါလၢနသိၣ်လိပဝဲသ့ၣ်တဖၣ်ဟီၣ်ခိၣ်ဒ်ကဒံကွံာ်လီၤ. အဃိကစၢ်ဧၢ ပစိာ်တၢ်မနုၤမးတသ့ဘၣ်အဃိ တနံၤညါအံၤတၢ်လၢအလီၤအဲၣ်ကတၢၢ်န့ၣ် ပကသ့ၣ်ညါအီၤလၢအမ့ၢ်ဝဲဒၣ် သးသမူလၢကစၢ်ယွၤဟ့ၣ်ပှၤဒီးတၢ်မၤလၢပမၤအီၤန့ၣ် ကမ့ၢ်ဒၣ်တၢ်မၤလၢပစိာ်အီၤသ့ ဒ်မ့ၢ်တၢ်ကဒံကဒါသ့ၣ်တဖၣ်လၢပစိာ်တသ့ ဖ့ၣ်ခီတၢ်တသ့တဂ့ၤ. ကစၢ်ဧၢ အဃိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်ထံကီၢ်တၢ်ဆီၣ်သနံးတၢ်သုးလီၢ်သုးကျဲ သူၣ်လီၤဘှံးသးလီၤဘှါသ့ၣ်တဖၣ် နကဆိၣ်ဂ့ၤဒီးကျဲကျိၤကွာ်သ့ၣ်တဖၣ် မ့ၢ်တတြီယွၤအတၢ်ဆိၣ်ကျဲဘၣ်ဒီး ကအိးထီၣ်က့ၤသး တၢ်လဲၤထီၣ်က့ၤလီၤက့ၤ ကအိၣ်ကီလၢကစၢ်သးပှဲၤတၢ်ဘၣ်ထွဲလိာ်သးကဒဲကဒဲ, ဒီးဒိၣ်ကတၢၢ်ကစၢ်ဧၢ ပမ့ၢ်ကွၢ်က့ၤ တၢ်မၤအသးခဲအံၤ ကစၢ်မုၢ်နၤခီစ့ၢ်ကီး ဟးထီၣ်က့ၤလီၤတမုာ်ဘၣ်အဃိန့ၣ် ကစၢ်ပဘၣ်ဆိကမိၣ်က့ၤကဒီး တလါညါအံၤမုၢ်ယဲၢ်နံၤန့ၣ် ကလါကလၢာ်လီၤ. ဒီးပဘၣ်ခိးသဂၢၢ်ဆူ December လီၤ. အဃိကစၢ်သးဘိယွၤဧၢ ပဘၣ်ဆိကမိၣ်က့ၤကဒီး ပဘၣ်မၤဝဲဒၣ်လၢ online အဃိကစၢ်သးဘိယွၤဧၢ ပဘါထုကဖၣ်ဆိစ့ၢ်ကီးလီၤ. တနၣ်ရံၣ် 10 တုၤလၢ 12 နၣ်ရံၣ် လၢအမ့ၢ်ဒၣ်ပကမၤဝဲဒၣ် 2023 တၢ်သဂၢၢ်ဒၣ်ဆူ December န့ၣ် ကစၢ်သးဘိယွၤဧၢ ပကမၤလၢ online အံၤစ့ၢ်ကီး ကစၢ်သးတၢ်ခဲလၢာ် သရၣ်သမါလၢက့ၤခီအံၤနီၤ တၢ်ပှၤလၢကမၤသကိးတၢ်ဒီးဖိပလံၤသ့ၣ်တဖၣ်လၢကဘူၣ်သကိးဘါသကိးတၢ်လၢဟံၣ်လၢဃီကိးဂၤဒဲး နကဆိၣ်ဂ့ၤအီၤ အဂ့ၢ်ဒ်လဲၣ်က့ တၢ်အိၣ်သးသ့ၣ်တဖၣ် ပှၤဟးတဘူၣ်ဘၣ်လၢမုၢ်နၤခီန့ၣ် ကစၢ်သးတမ့ၢ်ထဲတၢ်လီၢ်တတီၤဘၣ် တၢ်လီၢ်ကိးတီၤဒဲးတနီၤနီၤဒၣ်လဲာ် တၢ်ဖီၣ်ဝဲဒၣ်ဖိသၣ်သ့ၣ်တဖၣ် အဃိကစၢ်သးဘိယွၤဧၢ ဘါထုကဖၣ်လီၤ ဖိလၢအိၣ်လၢဃိာ်ပူၤ လၢထံကီၢ်တၢ်ဆီၣ်သနံးအဃိ ဒီးပဖိသ့ၣ်တဖၣ်လၢဂဲၤဆၢထၢၣ်လၢတၢ်မ့ၢ်တၢ်တီ ဒီးဘၣ်ဒီတဒၢသးသ့ၣ်တဖၣ် ကစၢ်ဧၢ တနံၤအံၤကွၢ်ထီၣ်တၢ်သးကညီၤဆူနၤန့ၣ်လီၤ. ပမၤတသ့ဘၣ် ပှၤကညီအကျဲကတၢၢ်သ့ဘၣ်ဆၣ် ကစၢ်ယွၤမၤသ့ လၢတၢ်ကိးမံၤဒဲးအဆၢကတီၢ်န့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါလၢအအိၣ်ကဒုဒီးပဝဲသ့ၣ်တဖၣ် လၢတၢ်ဒုးတၢ်ယၤအဃိ လၢတၢ်လီၢ်ကိးတီၤဒဲး နကဆိၣ်ဂ့ၤဝဲသ့ၣ်တဖၣ် ဒုးဘျၢတၢ်သွံၣ်သးဆံး ဒီးကမ့ၢ်ပှၤသ့ၣ်တဖၣ်လၢစီၣ်မဲာ်စီၣ်နါ ဒီးအဂ့ၤကတၢၢ်ဒ်ကစၢ်ဟဲနုာ်လၢပဝဲသ့ၣ်တဖၣ်အိၣ်ဒီးကမၤန့ၢ်ကစၢ်ယွၤ ဒီးတုၤအဟးထီၣ်ကမၤန့ၢ်ကစၢ်ယွၤလီၤတံၢ်လီၤဆဲးတုၤလၢတၢ်က့ၤသူၣ်လီၤဆီလိာ်သးလၢဆၢကတီၢ်ဘၣ်န့ၣ် တၢ်မူထီၣ်ဂဲၤထီၣ်သ့ၣ်တဖၣ်ကမၤအသးနီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘါသကိးတၢ်အကျါ ပအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ် ဒီးကစၢ်သးဆိၣ်ဂ့ၤဝဲသ့ၣ်တဖၣ် တၢ်ဆၢတဲာ်မ့ၢ်ဂ့ၤ တၢ်ကူစါဘျါခဲလၢာ် ယွၤအလၤကပီၤကအိၣ်ဖျါထီၣ် ဒ်တမၤကမၣ်တၢ်လၢတၢ်နီတမံၤဒီးကပူၤဖျဲးစ့ၢ်ကီးဒီးတၢ်ခဲၣ်သူခဲၣ်ဂီၤသ့ၣ်တဖၣ် မၤစၢၤဘၣ်န့ၣ်တက့ၢ်. အခဲအံၤစ့ၢ်ကီးကစၢ်တၢ်အိၣ်အကလုာ်ကလုာ်လၢတၢ်ခဲၣ်သူခဲၣ်ဂီၤသ့ၣ်တဖၣ်လၢကသံၣ်သရၣ်သရၣ်မုၣ်သ့ၣ်တဖၣ်အကျါလီၤ. ဘါထုကဖၣ်လၢ KBC တၢ်ဆါဟံၣ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်ကရံၣ်ဒီဖဲတၢ်ဆါဟံၣ် ဒီးတၢ်ဆါဟံၣ်လၢမၤတၢ်သးခုကစီၣ်သ့ၣ်တဖၣ်ကိးဂၤဒဲး ဒီးပှၤတီခိၣ်ရိၣ်မဲတၢ်ကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ်န့ၣ်တက့ၢ်. ကစၢ်ဧၢ ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢမၤလၢ company တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ် တနီၤလၢ NGO တၢ်ဖံးတၢ်မၤ ဘူၣ်သကိးဘါသကိးတၢ်ဒီးပှၤတဘျုးဂၤလီၤ. လၢပဒိၣ်တၢ်ဖံးတၢ်မၤသ့ၣ်တဖၣ်ဆိၣ်ဂ့ၤအီၤ ကစၢ်သးဘိယွၤတနီၤတဲာ်ဒီးတၢ်လံာ်လဲၢ်လၢကဟးထီၣ်တစ့ၢ်ကီးညါ စံးသးဒူၣ်ဖိတဝၢ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးတၢ်ဖံးတၢ်မၤလၢကူၣ်ဘၣ်စံးပှၤအံၤ တနီၤခူၣ်ထူခူၣ်လၢာ် တနီၤကစၢ်သးဘိယွၤဧၢ မ့ၢ်ပှၤသ့ၣ်တဖၣ် လၢမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤ တၢ်လၢစံာ်အိၣ်ပှဲၤသ့ၣ်တဖၣ် ပဆၢဘၣ်ပှၤမၤစံာ်မၤဝဲသ့ၣ်တဖၣ် တၢ်ခဲလၢာ်ကဘၣ်လီၤပသးပူၤလၢတၢ်ခိၣ်ဆူကနၣ်အံၤ တၢ်မဲအံၤပျံၤသွဲး ဒီးတကးကဖံးဘၣ်မၤဘၣ်တၢ် ဒီးဒိၣ်ကတၢၢ်ကစၢ်သးဘိယွၤ နကဆိၣ်ဂ့ၤမၤစၢၤဘၣ်တုၤဆၢကတီၢ်ဘၣ်ကဒိးန့ၢ်ဘၣ်က့ၤ အတၢ်ကျဲးစၢးသ့ၣ်တဖၣ် ခီဖျိကစၢ်တၢ်ဆိၣ်ဂ့ၤဆိၣ်ဝါ ဒီးတကးဘၣ်ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ခွါသ့ၣ်တဖၣ် လၢကစၢ်ခီၣ်ထံးမဲာ်ညါလၢမ့ၢ်ပှၤလၢအမၤသ့ၣ်မၤဝၣ်ကဆီတၢ်ဖံးတၢ်မၤအါတက့ၢ်ဒ်လၢတီအူဒု ပှၤမၤသ့ၣ်ဝၣ်ကဆီတၢ်ဖံးတၢ် ဟိစၢ်ဖိဟိပူၤလဲၤဒီး တၢ်သိလီၤတခါဒံးဘၣ် ကစၢ်သ့ၣ်တၢ်ဖံးတၢ်မၤ တၢ်ဘၣ်ထွဲသီခိၣ်နၢ်ဒီးတၢ်ဖံးတၢ်မၤခဲလၢာ်ဆူအဒူလၢတၢ်တလံၣ်တလဲၢ်သိလ့ၣ်သ့ၣ်တဖၣ် ပူၤလဲၤတဟးဂူာ်ဟးဂီၤ ဒီးတကးဒံးဘၣ်ကဆီသ့ၣ်တဖၣ် ကစၢ်သးဘိကိးဆိၣ်ချ့ဒီး တုၤဆၢကတီၢ်ဘၣ်ဒီးမၤဘၣ်တၢ်ဂ့ၤဂ့ၤဘၣ်ဘၣ်ဒီး ကစၢ်သးဘိယွၤဟဲက့ၤဘၣ်က့ၤဒီးအဘူးအလဲ ဒီးကစၢ်သးဘိယွၤဧၢ တၢ်ခဲလၢာ်ကဘၣ်လီၤဘၣ်စးသးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဖိလံၤသ့ၣ်တဖၣ်လၢလဲၤဖံးတၢ်မၤလၢသ့ၣ်ပှၢ်တၢ်ဖံးတၢ်မၤကိးဒဲး တၢ်ခုၣ်ထီၣ်လံ အဃိကစၢ်နကဒီတဒၢဒီးကိးဆိၣ်ချ့ တကးဒံးဘၣ်ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢတနံၤအံၤအိၣ်ဒီး appointment အိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်ခဲလၢာ် နကဆိၣ်ဂ့ၤဝဲသ့ၣ်တဖၣ် ကဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံး လၢအမ့ၢ်ဒၣ်စံးဆၢသွံၣ်ဆၢသ့ၣ်တဖၣ်အိၣ်ဝဲဒၣ်အါမးလၢပှၤဘါသကိးတၢ်အကျါလီၤ. အဃိဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ကစၢ်ဧၢ နကမ့ၢ်ကစၢ် နကစၢ်မၤစၢၤဘၣ် နကမ့ၢ်ကစၢ်လၢအဒီသဒၢဝဲသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိး ကအိၣ်ဒီးဖီဘျုးဝါ လၢတနံၤအံၤကစၢ်အဖိမုၣ် လၢအမ့ၢ်ဒၣ်သရၣ်ယီၤတခံဖိမုၣ်ဖိ အဝဲဒၣ်ပထံၣ်ဟဲသးဝံၣ်တၢ်ဘၣ်ဆၣ်အကိးနံၤချံ အဃိကစၢ်သးဘိယွၤ အခ့ပသ့ၣ်ညါလၢတၢ်ကိၢ်ထီၣ် ဒီးကစၢ်သးဘိယွၤကမ့ၢ်ပျံၤတၢ်အဃိလီၤ. အဃိကစၢ်ကဘၣ်ကွဲးဝဲဒၣ်အတၢ်ချံသ့ၣ်တဖၣ်န့ၣ် ပထံၣ်ဘၣ်လၢအါထီၣ်အဃိန့ၣ် ကစၢ်ဧၢ ပမၤတသ့ဘၣ်. ဘၣ်ဆၣ်ကစၢ်ဧၢ နတ့ပှၤလီၤ. နသ့ၣ်ညါပှၤအါန့ၢ်ဒ်ပသ့ၣ်ညါလီၤပသး ဒ်ကသံၣ်သရၣ်ဒ်တဲလၢတဂ့ၤ. အဃိကစၢ်သးဘိယွၤဧၢ နကစၢ်မၤစၢၤဘၣ်ဖိမုၣ်တဂၤအံၤ တၢ်ဘၣ်လီၤပသးခဲလၢာ် ကမၤသးဒီးကွဲးကါသးမံဝံၤစ့ၢ်ကီး ကစၢ်ဧၢ နစိတမီၤအဃိကဘျါက့ၤခဲလၢာ်ခဲဆ့ ဒီးသုတကဲထီၣ်လၢတၢ်အသီ လၢကဘၣ်ဟဲတဘျီတဘျီတဂ့ၤ ဘါထုကဖၣ်အးလီၤဆိလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ကစၢ်သးဘိယွၤဧၢ စၢၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ကစၢ်သးဘိယွၤ နကစၢ်မၤစၢၤတံၤသရၣ်ဒိၣ်ပနၢ်ဒိၣ် တကးဒံးဘၣ် ဘါထုကဖၣ်သရၣ်မုၣ်ဒိၣ်ဂီၤ သရၣ်ဖီလူလူဒီးတကး သရၣ်ဖဲစ့သ့ၣ်တဖၣ် ဘါထုကဖၣ်ဘိၣ်ဘံအီၤလၢတၢ်ထုကဖၣ်လၢအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါ တနီၤအိၣ်ဒီးသွံၣ်ထီၣ်ဒၣ်လဲာ်လီၤ. စၢၤဒီးမၤစၢၤဘၣ်စ့ၢ်ကီးဒံး တံၤကလၢ်ထုကဖၣ်ဒီမါဝၤခဲလၢာ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ မိၢ်ထူထူဒီမါဝၤခဲလၢာ်အိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤခဲလၢာ်ခဲဆ့ ပထံၣ်ဘၣ်မး လ့ၣ်ပထံၣ်ဘါသကိးတၢ်ဒီးပှၤလီၤ. အဝဲအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဂၤ ညါစၢ်ယွၤအဲၣ်ပထံၣ်ဘါန့ၣ်လီၤ. နကစၢ်စၢၤဒီးမၤစၢၤဘၣ်စ့ၢ်ကီးဒံး မၤကဘျၣ်ဖဲဘါထုကဖၣ်လၢအဂီၢ်လီၤ. ဆၢဂ့ၤဘၣ်ဖံဖံခါရံာ်ဖိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤမ့ၢ်ဖံလၢသးဖှံထီဘိလီၤ ဖံဖှံ ပထံၣ်ဘၣ်ဘါသကိးတၢ်ဒီးပှၤ နကစၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤပှဲၤပှဲၤဘၣ်အိၣ်ဆူၣ်ချ့ တကးဒံးဘၣ်ယွၤပကစၢ်ဧၢ စၢၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ နကစၢ်ဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢကလံၤတၢ်မၤတံာ် စံးဆၢသူၣ်ဆၢတၢ်မၤတံာ်တာ်အီၤသ့ၣ်တဖၣ်ခဲလၢာ်ခဲဆ့ ဘါထုကဖၣ်တံၤန့ၣ်ရူအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ကစၢ်ဆိၣ်ဂ့ၤတံၤသကိးသးဝါ ဘါထုကဖၣ်လၢဝဲဒၣ်အဂီၢ်လီၤ. စၢၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်သးဘိယွၤမူအ့ထူ ပထံၣ်ဘၣ်ဘါသကိးတၢ်ဒီးပှၤလီၤ. အဝၤကစၢ်သးအိၣ်ဒီးသွံၣ်ထီၣ် တကးဒံးဘၣ်အိၣ်ဒီးယံာ်ဖျ့တၢ်ဆူးတၢ်ဆါ ဘါထုကဖၣ်လၢကစၢ်ကမၤဘျါက့ၤလၢပှၤနစၤရ့းဖိယ့ၣ်ၡူးခရံာ်မံၤ တကးဒံးဘၣ်ယွၤပကစၢ်ဧၢ စၢၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လီၤဆီဒၣ်ညါအဲၣ်ထူ ကညါမဲာ်ယၢၢ် အပူၤကွံာ်ဘၣ်ကွဲးအသးလီၤ. နကစၢ်တကးဒံးဘၣ် ညါဆံးလၢဟဲမိၢ် ညါထူမိၢ်သ့ၣ်တဖၣ်အိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါ ကစၢ်ကမၤဘျါက့ၤ စၢၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဆီ လၢပအိၣ်စ့ၢ်ကီးဒီးကစၢ်သးဘိယွၤဧၢ နကစၢ်ဘၣ်စ့ၢ်ကီးဒံး ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢစံးဆၢသူၣ်ဆၢတၢ်မၤတံာ်တာ်သ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤဒီးတနီၤ ကစၢ်သးအိၣ်ဒီးသွံလ့ပနၢ်သ့ၣ်တဖၣ် ဘါထုကဖၣ်လီၤ. ကစၢ်သးအိၣ်နကစၢ်ဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီး ဖိမုၣ်သ့ၣ်တၢ်စကုၢ် ဝဲဘၣ်ကွၢ်ဆၢၣ်ယံာ်ဘျါလ့ပနၢ်တကးဒံးဘၣ် ကစၢ်သးဆိၣ်ဖိမုၣ်နီၢ်ဆါယဲ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. စၢၤဒီးမၤစၢၤဘၣ်တၢ်အီၣ်တၢ်အီသ့ၣ်တဖၣ်လၢတဖီၣ်ကသ့ၣ်ဟးဆှဲးဝဲ ပအိၣ်ဒီးသွံလ့ပနၢ် သရၣ်အံစဲးဝါ သရၣ်မုၣ်ရိၣ်စံၣ်သ့ဒီးတကးဖိမုၣ်သဒါ နကစၢ်ဝဲသ့ၣ်တဖၣ်လၢဘၣ်ကွၢ်ဆၢၣ်သွံလ့ပနၢ် ကစၢ်ကမၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်မံၤ တကးဒံးဘၣ် ပအိၣ်ဒီးပဒီပုၢ်ဝဲၢ်လ့ပနၢ်တၢ်ဆူးတၢ်ဆါသ့ၣ်တဖၣ် တနီၤတၢ်မၤတံာ်တာ်ဒ်သိးမ့ၢ်ဒီမုၢ်လါဂီၤစ့ ကစၢ်သးဘိယွၤ နကစၢ်ယွၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ်ကစၢ်ဧၢ ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်လ့ပနၢ်တၢ်ဆူးတၢ်ဆါ သရၣ်မုၣ်ဒါ ဘါထုကဖၣ်လၢအဂီၢ် နကစၢ်အီၤတကးဒံးဘၣ် ယွၤပကစၢ်ဧၢ စၢၤဒီးမၤစၢၤဘၣ်စ့ၢ်ကီးသရၣ်မုၣ် နၢ်ၡ့မိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢအိၣ်ဒီးနလိသ့ကၠီက့သ့ၣ်တဖၣ်ခဲလၢာ် နကစၢ်မၤဘျါက့ၤ ကစၢ်နကစၢ်ဘၣ်ညါစၢ်လါ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ တကးဒံးဘၣ် ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတၢ်ဆီၣ်သနံးအီၤသ့ၣ်တဖၣ် အကလုာ်ကလုာ်ကျါန့ၣ် ကစၢ်ပအိၣ်ဒီးကလံၤတၢ်ကစၢ်ဘါစၢ်မၤဝါစၢ် ပတံၤရဲၣ်စီၤဘီဖုသရၣ်ဒိၣ်စိ ဒီးတကးဒံးဘၣ် ပတံၤပီၣ်ပီၣ်သ့ၣ်တဖၣ် ဘၣ်အိၣ်ကလံၤကသံၣ်သီလီၤ. ဘါထုကဖၣ်လၢအဝဲသ့ၣ်အဂီၢ်လီၤ. တကးဒံးဘၣ် ယွၤပကစၢ်ဧၢ နကစၢ်ဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢကစၢ်ဘၣ်သ့ကလံၤတနွံခံဘျီသ့ၣ်တဖၣ် ဒ်မ့ၢ်ဖိမုၣ်ဒိုင်နၢစ့ ဒ်သိးဒီး ပဝဲၢ်ခွါကိၣ်ဆူၣ်သ့ၣ်တဖၣ် နကစၢ်အီၤ စၢၤဘၣ်စ့ၢ်ကီးဖိမုၣ်ဆံးစၢ်ဖီ ဒီးကစၢ်သးဝဲတံၤသကိးမူဒံးသံဒံကိၣ်သ့ၣ်တဖၣ် ကစၢ်သးဝဲအဝဲသ့ၣ်ဘၣ်သ့ဝဲဒၣ်ကလံၤတနွံတဘျီ နကစၢ်အီၤ တကးဒံးဘၣ် ပအိၣ်ဒီးပဒီပုၢ်ဝဲၢ်ဂ့ၤန့ၣ်ဖီ တကးဒံးဘၣ် ပဒီပုၢ်ဝဲၢ်ထူဂ့ၤသ့ၣ်တဖၣ်လၢဘၣ်လဲဝဲဒၣ်အကလံၤလီၤ. ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ စၢၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးဖိမုၣ် လ့ဒံယၤလၢအကလံၤခံခီပၤလၢာ်လၢာ် ညါဘံၣ်လၢအကလံၤပူၤလ့ၤအိၣ် ဘါထုကဖၣ်လၢပဒီပုၢ်ဝဲၢ်မုၣ်ဆၢခု ကစၢ်နကဟ့ၣ်အီၤတၢ်ဂံၢ်တၢ်ဘါခီဖျိသး တကးဒံးဘၣ် ဘါထုကဖၣ်ညါဖီဘျုးသ့မိၢ်အဝဲဒၣ်ကလံၤ ဘါစၢ်အံၤ ကစၢ်ကဟ့ၣ်ဆူၣ်ထီၣ်က့ၤတၢ်ဂံၢ်တၢ်ဘါခဲလၢာ်ခဲဆ့ ဒီးတကးဒံးဘၣ် ကစၢ်သးဘိယွၤဧၢ စၢၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢမ့ၢ် cancer တၢ်ဆူးတၢ်ဆါလီၤ. ခုၣ်ထူအမိၢ် ကစၢ်သးဘိယွၤဧၢ မၤစၢၤဘၣ်လၢ throat cancer ကစၢ်ကမၤဘျါက့ၤ ဒီးကစၢ်သးဝဲတနံၤအံၤဒ် ဘါထုကဖၣ်ဒ်အသိးလၢဖိမုၣ်ဆၢန့ၣ်စ့ ကစၢ်သးဝဲအိၣ်ဒီးတၢ်စံးဘျုးစံးဖှိၣ်လၢကစၢ်ကမၤဘျါက့ၤ breast cancer တကးဒံးဘၣ် ပဒီပုၢ်ဝဲၢ်လါမ့ၤဆၢ အိၣ်ဒီးတၢ်စံးဘျုးစံးဖှိၣ်လီၤ. ဘၣ်ဆၣ်အိၣ်ဒီးအမိၢ်လၢအဂံၢ်စၢ်ဘါစၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ တကးဒံးဘၣ် ပအိၣ်စ့ၢ်ကီးဒီး ကစၢ်သရၣ်မုၣ်အဲၣ်သီထူစ့ၢ်ကီး အဝဲဒၣ်ပထံၣ်ဟးထီၣ်က့ၤလီၤကဲ ကစၢ်သးဘိယွၤဧၢ နကစၢ်အီၤ ဘိဒီးပမုၢ်အဖီဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. အဝဲဒၣ်ဒ် 28 သီတယဲ ဘၣ်သရီဒၣ် chemo ဘါထုကဖၣ်လၢအဝဲဒၣ် နကဟ့ၣ်အီၤအိၣ်ဒီးအချံသ့ၣ်တဖၣ်အဃိ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပဒီပုၢ်ဝဲၢ်စၢ်လီၤအဲၣ် အဝဲစ့ၢ်ကီးအိၣ်ဒီး breast cancer တကးဒံးဘၣ် ကစၢ်သးအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ကမၤဘျါက့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပတံၤတၢ်ရူး ကစၢ်သးအိၣ်တၢ်ပူၤလီၢ်ပူၤကျဲသ့ၣ်တဖၣ် ကစၢ်ကမၤဘျါက့ၤအီၤခဲလၢာ်ခဲဆ့ ဒီးတကးဒံးဘၣ် ကစၢ်သးဘိယွၤပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဘၣ်ပစီၤထံလၢဘၣ်ကွၢ်ဆၢၣ်အူမၤကံ cancer သရၣ် ပှၤတ့ၢ်အမါလၢမ့ၢ်သရၣ်မနုၤနၤလၢဘၣ်ကွၢ်ဆၢၣ်ဒီး cancer တၢ်ဆါဆါတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သရၣ်ဒိၣ်တံၤမသ့း အဝဲဒၣ်ဘၣ်သရီဝဲဒၣ် chemo တကးဒံးဘၣ် ကစၢ်တံၤသရၣ် Joseph ဝါ ဘါထုကဖၣ်လၢအဝဲဒၣ်အဂီၢ်လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ် မုၢ်သရၣ်မုၣ်အါမုၣ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအဝဲဒၣ်စ့ၢ်ကီး အိၣ်လၢ US ဒီးဘၣ်သရီဝဲဒၣ် chemo တကး ဒီးပတံၤနီၢ်မၢ ကစၢ်သးဘိယွၤဘါထုကဖၣ်လၢအဝဲဒၣ်အဂီၢ်လီၤ. ဘၣ်သရီဝဲဒၣ် chemo ကစၢ်နကဟ့ၣ်အီၤတၢ်ဂံၢ်တၢ်ဘါဒီးအသွံၣ်ဝါသ့ၣ်တဖၣ် ကဟဲက့ၤထီၣ်က့ၤ တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါဆါသ့ၣ်တဖၣ်လၢဘၣ်ဆဲးကသံၣ်ဆဲးကသီသ့ၣ်တဖၣ်ခဲလၢာ်ခဲဆ့ ကစၢ်ဧၢ ပှၤမၤဘျါက့ၤတၢ်သ့မ့ၢ်ဒၣ်ကစၢ်ယွၤန့ၣ်လီၤ. အဃိကစၢ်သးအိၣ်ဆိၣ်ဂ့ၤမၤစၢၤပဒီပုၢ်ဝဲၢ်လၢဘၣ်ကးသးဒ်မၤတၢ်ကၠိ တကးဒံးဘၣ် သရၣ်မုၣ်ထံမူဖိမုၣ်သဒါ သရၣ်လုၢ်ဒီးအဝဲၢ်မုၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ဒီးတံၤကိး ပဝဲၢ်ခွါကိာ်အူ ဒီးတကးဒံးဘၣ် ပဒီပုၢ်ဝဲၢ်လါပှဲၤဖီသ့ၣ်တဖၣ်လၢဘၣ်အိၣ်ဝဲဒၣ် cancer ကသံၣ်ကသီ မၤစၢၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါ လၢကစၢ်သးဘိယွၤဧၢ တနီၤဘၣ်ကွၢ်ဆၢၣ်မဲာ်ဒီး တၢ်ထီၣ်တၢ်ဆူးတၢ်ဆါသ့ၣ်တဖၣ် ဖိခွါ William ဒီးတကးဒံးဘၣ် ကစၢ်သးဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်လၢအိၣ်ဒီး တၢ်သးအံၤတၢ်ဆူးတၢ်ဆါဒ်မၤအဲၣ်မူဘါသကိးတၢ်ဒီးပှၤလီၤ. နကဆိၣ်ဂ့ၤနကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ်ပဒီပုၢ်ဝဲၢ်တနီၤလၢ ကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးလၢအမ့ၢ်တၢ်ဆူးတၢ်ဆါ ဒီးကစၢ်သးဘိယွၤဧၢ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လၢကစၢ်ဧၢ နကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ လၢပှၤနစၢ်ဖိယ့ၣ်ၡူးခရံာ်မံၤ တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိယွၤ တနံၤညါအံၤ ကစၢ်သးဘိယွၤဧၢ အိၣ်ဒီးတၢ်ဆူးတၢ်ဆါမၤတံာ်တာ်အကလုာ်ကလုာ်သ့ၣ်တဖၣ်အကျါန့ၣ် ကစၢ်သးဘိယွၤ ပဆၢဂ့ၤဆၢဝါဘၣ်စ့ၢ်ကီးဒ်ပဒီပုၢ်ဝဲၢ်တနီၤ လၢကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီး တၢ်ကွဲးတၢ်ကါသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤ ပဆၢဂ့ၤဘၣ်သရၣ်မူၡံအါ လါ January အဝဲဒၣ်ကဘၣ်ဆံးစၢ်လီၤ. ဖိမုၣ်ဖိမုၣ်ပီထူဝါ အဝဲစ့ၢ်ကီးလါ January စ့ၢ်ကီးန့ၣ်လီၤ. ကစၢ်သးဆိၣ်ဂ့ၤသရၣ်မုၣ်ကၠံန့ၣ်စ့ၢ် ဒီးတကးဒံးဘၣ် ဆိၣ်ဂ့ၤဘၣ်မၤစိစိ ဘါထုကဖၣ်စ့ၢ်ကီးဖိမုၣ်လၢအိၣ်ကဒုလၢကၠိကြၢးတဂၤစ့ၢ်ကီးအိၣ်ဒီးဟုသး ဒီးတကးဒံးဘၣ် ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကစၢ်ဖိမုၣ်လၢအိၣ်ဒီးဟုသးသ့ၣ်တဖၣ်ခဲလၢာ် ဘါထုကဖၣ်တုၤဆၢကတီၢ်ဘၣ်ကဆံးစၢ်ဘၣ်ဂံၢ်ဘါပှဲၤဒီးတၢ်အိၣ်ဆူၣ်အိၣ်ချ့ ဒီးဖိအီၤမိၢ်အီၤကအိၣ်ဆူၣ်အိၣ်ချ့ ဂီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပခရံာ်တၢ်အိၣ်ဖှိၣ်တဖုအံၤ ကစၢ်ယွၤအဘျုးလီၤ. ပအိၣ်ဘၣ်လၢကစၢ်ယွၤအမဲာ်ညါလီၤ. ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢမၤသကိးတၢ်ဒီးပှၤလၢထံလီၢ်ကီၢ်ပူၤထံအါကီၢ်အိၣ်ဝဲဒၣ်အါမး, တနီၤလၢဆံဆဲၣ်ပူၤ, ဒီးတနီၤကစၢ်လၢတၢ်သးဆူ, တနီၤလၢလါလဲအဆိကတၢၢ်ဒၣ်လဲာ်, ဒီးတနီၤကစၢ်သးဘိယွၤဧၢ လၢပဒီပုၢ်ဝဲၢ်လၢဘၣ်ကီဘၣ်ခဲအဂီၢ်သ့ၣ်တဖၣ် ဆှၢလီၤတၢ်မၤဘူၣ်မၤတီၤ, ဒီးဘါထုကဖၣ်လီၤ. ကစၢ်တနီၤလၢနံၣ်အိၣ်ဖျဲၣ်အဃိ, တနီၤလၢတၢ်စံးဘျုးစံးဖှိၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး, ဒီးတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ် ဘၣ်သံဘၣ်ကျဲၤတၢ်အီၣ်တၢ်အီ ကစၢ်သးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်သ့ၣ်တဖၣ်လၢ အိၣ်ဒီးတၢ်သုးတၢ်ကျဲၤလၢတၢ်တူၢ်လိာ်သ့ၣ်တဖၣ်ခဲလၢာ်ခဲဆ့ နကဆိၣ်ဂ့ၤဝဲသ့ၣ်တဖၣ်န့ၣ်တက့ၢ်. ကစၢ်ဧၢ ပသ့ၣ်ညါလီၤ နဆှၢလီၤန့ၢ်ပှၤ အဝဲသ့ၣ်တဖၣ်လၢပကဘၣ်ထွဲလိာ်ပသး ဒီးကစၢ်သးဘိယွၤဧၢ အဒိၣ်ကတၢၢ်လၢယွၤအလၤကပီၤအဂီၢ် ဒီးပနာ်သပှၢ်ကတၢၢ်မုၢ်တနံၤ ကစၢ်ကအိးထီၣ်က့ၤတၢ်ဆိၣ်ဂ့ၤကျဲ လၢကစၢ်ဖိလံၤသ့ၣ်တဖၣ် ကက့ၤဒီးမၤလၤကပီၤက့ၤနၤလၢအဒူသဝီလၢအခရံာ်တၢ်အိၣ်ဖှိၣ်ဒၣ်ဝဲ လၢတၢ်မၤလၤကပီၤက့ၤကစၢ်နီၢ်နီၢ်ကသ့အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မး လၢပဝဲသ့ၣ်တဖၣ် ပတမ့ၢ်တၢ်နီတမံၤဘၣ် ဒီးပတကြၢးမ့ၢ်စ့ၢ်ကီးတၢ်နီတမံၤဘၣ် မ့ၢ်ဒၣ်လၢတၢ်လၤကပီၤခဲလၢာ်ဟဲလၢယွၤဒီး မ့ၢ်ယွၤတၢ်ဒီး ပဟ့ၣ်က့ၤတၢ်လၤကပီၤခဲလၢာ်ဆူနၤန့ၣ်လီၤ. အဃိကစၢ်ဧၢ ဒ်နတၢ်အိၣ်ဖှိၣ်တဖုအသိး ကစၢ်ခရံာ်ကမ့ၢ်ဟံၣ်ခိၣ်, ကစၢ်ခရံာ်ကမ့ၢ်တၢ်အိၣ်ဖှိၣ်အခိၣ်, ဒီးပှၤမၤသကိးတၢ်ကိးဂၤဒဲးကအိၣ်ဒီးတၢ်ဆီၣ်လီၤသး, ဒ်တပာ်ထီၣ်ထီဘၣ်ပသးလၢတၢ်ဂ့ၢ်နီတခါတဂ့ၤ, ကစၢ်လၢတၢ်သးပ့ၤနီၣ်အဃိ မ့ၢ်ပာ်ထီၣ်ထီဘၣ်ပသးဒၣ်လဲာ် ကစၢ်ဧၢ ပဃ့ပျၢ်ကွံာ်ပတၢ်ဂံၢ်စၢ်ဘါစၢ်လီၤ. ပှၤမၤသကိးတၢ်ကိးဂၤဒဲးကအိၣ်ဒီးတၢ်ဆီၣ်လီၤသးဒီး မၤသကိးတၢ်လၢအဂ့ၤကတၢၢ် သုတမ့ၢ်တၢ်ဖျါလၢခိရ့ၣ်, ပှၤထံၣ်ထံၣ်တထံၣ်ထံၣ်လၢကစၢ်အဂီၢ် ပကမၤအဂ့ၤကတၢၢ်လၢတၢ်ကိးမံၤဒဲးကသ့အဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီးဒ် တနံၤညါအံၤ ပှၤမၤသကိးတၢ်ကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ် ဒီးကစၢ်သးဘိယွၤဧၢ ဆိၣ်ဂ့ၤစ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢထီဘိထီဘိဆီၣ်ထွဲပှၤလၢတၢ်ထုကဖၣ် တၢ်အဲၣ်ကွံာ်တဖၣ် တၢ်မၤမုာ်မၤတီၢ်သ့ၣ်တဖၣ်, နကဆိၣ်ဂ့ၤဝဲသ့ၣ်တဖၣ် ဆူတနံၤတၢ်ဖံးတၢ်မၤကဘၣ်ဆိၣ်လၢနၤ, ဆိၣ်ဂ့ၤဘၣ်ဖိမုၣ်ထံနံၤစိ, ကစၢ်ကမၤဘျါက့ၤအီၤဒီးတကးဒံးဘၣ်, တနံၤအံၤကစၢ်ပှၤလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးလၢအိၣ်လၢတၢ်ဝံယိၤဃၢသ့ၣ်တဖၣ်ခဲလၢာ်, ကစၢ်ဧၢ ကစၢ်ကမၤဖှံထီၣ်က့ၤဒီးကထူၣ်ဖျဲးထီၣ်က့ၤအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်လၢဖိသ့ၣ်တဖၣ်လၢအကျဲကမၣ်, ဒီးတနီၤအိၣ်လၢတၢ်ပစၢဃာ်ဖီၣ်ဃာ်, တနီၤကစၢ်သးဘိယွၤဧၢ, တမ့ၢ်တနံၣ်ခံနံၣ်ဘၣ် လၢနံၣ်လၢအဆံသ့ၣ်တဖၣ်အိၣ်ဝဲဒၣ်လီၤ. အဃိဘါထုကဖၣ်အိၣ်ဒီးတၢ်ဆိၣ်ဂ့ၤကျဲ, ဒီးဖိသးစၢ်သ့ၣ်တဖၣ်အံၤ သုတမ့ၢ်ပှၤလၢတၢ်စၢဃာ်လၢအမ့ၢ် games သ့ၣ်တဖၣ် တၢ်အီၣ်တၢ်အီဒီး တၢ်ကျိၣ်တၢ်စ့သ့ၣ်တဖၣ် ကစၢ်သးဘိယွၤဒိၣ်ဘၢရ့ မ့ၢ်ကမ့ၢ်ပှၤသ့ၣ်တဖၣ်လၢထူၣ်ဖျဲးထီၣ်က့ၤ လၢတၢ်ဆီၣ်သနံးသ့ၣ်တဖၣ်ခဲလၢာ်ခဲဆ့ကသ့အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိန့ၣ်လီၤ. နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ ဒီးန့ၢ်ပှၤတၢ်အခွဲး, ဒီးတနံၤအံၤပနၢ်ဟူဘၣ်ကစၢ်အကလုၢ်ကထါ ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, တမ့ၢ်လၢပတၢ်ဂ့ၤတၢ်ဝါနီတခါဘၣ် ပကစၢ်ဧၢ, နအိၣ်ဒီးတၢ်လၢတၢ်ပှဲၤ, ဒီးနအိၣ်စ့ၢ်ကီးဒီးတၢ်အၢၣ်လီၤလၢပဝဲသ့ၣ်တဖၣ်, ပမ့ၢ်ဘါထုကဖၣ်လၢကစၢ်အမံၤန့ၣ် ကစၢ်ဒိကနၣ်အဃိန့ၣ် တနံၤအံၤကစၢ်တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ဒီးပတၢ်ဘါထုကဖၣ်သုတမ့ၢ်တၢ်ထုကဖၣ်တဂ့ၤ, ကမ့ၢ်တၢ်လုၢ်, ဒီးဒိၣ်ဒီးကမ့ၢ်တၢ်လၢတုၤထီၣ်ဘၣ်ဆူကစၢ်သးဘိဒီး ကစၢ်ကဒုးလၢထီၣ်ပှဲၤထီၣ်က့ၤ တနံၤအံၤပဝဲတဂၤဘၣ်တဂၤတၢ်လိၣ်သ့ၣ်တဖၣ် အါန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပကိးအီၤ မၤစၢၤဘၣ်န့ၣ်တက့ၢ်. တြူာ်ကွံာ်ပတၢ်ဂံၢ်စၢ်ဘါစၢ် ဒီးဆိၣ်ဂ့ၤက့ၤပတၢ်ဃ့သကွံာ်ညါ, အါန့ၢ်ဒံးတၢ်လၢပဝဲသ့ၣ်တဖၣ်ပဃ့အီၤသ့န့ၣ် ကမ့ၢ်ဒ်တၢ်ဘၣ်ကစၢ်သး ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါနံၤတက့ၢ်. ပျၢ်လၢ်ပကမၤဒ်ပျၢ်အံၤပှၤကမၤအိၣ်ဒီးပှၤအသိးတက့ၢ်. တဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ဆၢကွံာ်လၢ်ပှၤလၢတၢ်အဲၣ်တၢ်သီအပူၤတက့ၢ်. အဂ့ၢ်ဒ်အံၤ, မ်မုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မ့ၢ် လၢနၤ မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တုၤလီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢဒုၣ်လၢဒုၣ်ပှဲၤဒၣ်ခီဖျိဖိခွါခရံာ်ကစၢ်အံၤ, ပကအိၣ်လၢကစၢ်အပူၤ, ဒီးမၤနၢၤဃုာ်တၢ်ဒီးအီၤ, ဒီးလဲၤခီဖျိတၢ်ဒီးအီၤလၢတၢ်ဆှၢပှၤ, ဒီးတၢ်ပိာ်အခံလၢတၢ်နာ်နီၢ်နီၢ်, ဒီးကစၢ်ဖိမုၣ်ခွါသ့ၣ်တဖၣ်ကထူၣ်ဖျဲးထီၣ်က့ၤလၢတၢ်ဆူးတၢ်ဆါ, တၢ်ဘၣ်ယိၣ်ဘၣ်ဘီ, တၢ်လီၤပျံၤလီၤဖုး, တၢ်ကီတၢ်ခဲ အဒိၣ်ကတၢၢ်ကစၢ်ဧၢ, ကစၢ်ကအိၣ်စ့ၢ်ကီးလၢပပူၤလၢပကလဲၤတၢ်လၢတၢ်ဘၣ်ကစၢ်ယွၤအသးဒီးပှၤကညီအသး, ဒီးအဒိၣ်ကတၢၢ်ယွၤအတၢ်ဆိၣ်ဂ့ၤကလီၤဘၣ်လၢဖိခွါအဲၣ်ထူထံ, ဒီးဖိမုၣ်လါနီစ့သ့ၣ်တဖၣ်, ဒီးတနံၤအံၤ ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ကစၢ်ဖိမုၣ်ခွါကိးဒံနီၢ်ဂၤဒဲး ဃုာ်ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ် ယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤအံၤ ယွၤအပှၤမုၣ်လၢဟံးန့ၢ်မူဒါဒီးတီခိၣ်ရိၣ်မဲဒီးဆှၢပှၤကစၢ်ခီၣ်ထံးမဲာ်ညါဒီးပာ်ဖှိၣ်သးဘါထုကဖၣ်ကိးဒံနီၢ်ဂၤဒဲးအလိၤ, ကလီၤဘၣ်စ့ၢ်ကီးလၢပဖိလွံၢ်ဂၤလၢဟဲလီၤတၢ်သိၣ်လိဒီးတနွံညါအံၤ အဝဲသ့ၣ်ကဘၣ်ဟ့ၣ်ထီၣ်က့ၤတၢ်ရဲၣ်တၢ်ကျဲၤ လၢကစၢ်ယွၤအလၤကပီၤကအိၣ်ဖျါထီၣ်, ဃုာ်ဒီးတနံၤအံၤ ကစၢ်ဖိမုၣ်ခွါအိၣ်ဒီးတၢ်လဲၤတၢ်က့ၤအိၣ်ဒီး appointment သ့ၣ်တဖၣ်ကိးဒံနီၢ်ဂၤဒဲး ဒီးဒူၣ်ဖိထၢဖိလၢအိၣ်လၢသရိာ်စိမိၤပူၤ, လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်စုထံၣ်န့ၢ်တၢ်ဖံးတၢ်မၤလၢဖံးမၤခဲလၢာ်ခဲဆ့အလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤ